ဂီၤနံၤဟါလၢအဂ့ၤ ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲး, တနံၤညါတဟါညါအံၤ ပဟဲတိၢ်နီၣ်လိာ်သးလၢသီတဘျီဒီးလံ. ပဟဲတိၢ်နီၣ်လိာ်သးလၢသီတဘျီအံၤန့ၣ် ပကဟဲတဲပၠးကွံာ်ဒီး ဘၣ်ဃးဒီးလၢတမူတကိး မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, လၢနတဲဒီးတၢ်တဲဖိဒီးလၢအသီတဖျၢၣ်ဒီးနီၤ, ဒီးလၢတၢ်တဲဖိတဖျၢၣ်ခီန့ၣ်လၢ ယယုၢ်န့ၢ်တၢ်မံၤလၢ နတဲနၤ ကၠီဖီၣ်ဃဲ ဒီးနတဲနၤလၢအဲၣ်ဘၣ်ဒီးနီၤ, တၢ်သူတၢ်ပိၤကဆီဝါဖိမုၣ်နီၤ, ကၠီဖီၣ်ဃဲနီၤ လၢနတဲနၤအဲၣ်ဘၣ်ဒီးတၢ်သူတၢ်ပိၤဒီးကဆီဝါအဖိမုၣ်, မ့ၢ်ဘၣ်ဃးလၢတၢ်ပိာ်တၢ်တဲဖိတဖျၢၣ်ခီန့ၣ် အဂ့ၢ်အကျိၤတခီန့ၣ်ဒုးနၤ ကမၤသးကၢ်လဲၣ်ကၢ်လီၢ်န့ၣ်ဒီးနၤ ဒီးပတသ့ၣ်ညါယဲၢ်ဘၣ်, တမံၤဂ့ၤတမံၤဂ့ၤ ပဆိကမိၣ်န့ၣ်ဒုးနီၤ, ပတမၤယ့ၤ ဒီးပတမၤထီလၢၤဘၣ်, ပကလဲၤညီလၢဘၣ်ဃးလၢနတဲနၤ ကၠီဖီၣ်ဃဲနၤ လၢအဲၣ်ဘၣ်ဒီးနတဲနၤ ဒီးကဆီဝါအဖိမုၣ်လၢအသူအပိၤန့ၣ်ဒုး အဂ့ၢ်အကျိၤဒုးန့ၣ်လီၤနီၤ. ပှၤနၤ ပှၤတဲကိၤဝဲဒၣ်နၤလၢခံလၢညါလၢပျၢၤန့ၣ်တဘျီ, သဝီဒုးအိၣ်ဒၣ်တဖျၢၣ်နၤနီၤ, တၢ်လၢသဝီတဖျၢၣ်န့ၣ်ဟီဒုး ပှၤဟံၣ်ခိၣ်ပှၤဃီခိၣ်ဒုးကအိၣ်ဒၣ်ဖဲနီၤ 30 ဘျဲၣ်ဘျဲၣ်နၤ, ဘူးထီၣ်လၢ 40 ယဲဒီးနီၤ ပှၤသဝီဖိသ့ၣ်တဖၣ်န့ၣ်ဒုး မ့ၢ်ဒၣ်လၢနတဲနီၤ မၤအီၣ်ခုးမၤအီၣ်သံဒီး ဘၣ်တနီၤနီၤန့ၣ် မၤအီၣ်စ့မၤအီၣ်နၤနၤ လၢသဝီတဖျၢၣ်န့ၣ်အပူၤန့ၣ်ခီဒုး အိၣ်ဒီးဝဲဒၣ်ဒီးနတဲနၤ ဖိၣ်ဃဲဒၣ်ယဲ ဒီးဖိၣ်ဃဲဒၣ်နၤ ပှၤနီၤ ဘၣ်ဒီးဒုး ဖဲန့ၣ်န့ၣ်ဆၢကတီၢ်န့ၣ်နၤ အမိၢ်ဒုးတအိၣ်လၢၤဘၣ် ဒီးအပၢ်ဒုးတအိၣ်လၢၤဘၣ်နီၤ, မိၢ်ဒီးပၢ်ခံဂၤန့ၣ်နၤ လဲၤသဒၣ်ကွံာ်အီၤလံနၤ, ပာ်တ့ၢ်က့ၤဒၣ်လၢနတဲနၤ ဖိၣ်ဃဲဖိတဂၤလီၤနီၤ. ဖိၣ်ဃဲဖိတဂၤန့ၣ်ဒုး ဖဲန့ၣ်န့ၣ်ဆၢကတီၢ်န့ၣ် အသးနံၣ်န့ၣ်ဒုးကအိၣ်ဒၣ်ဖဲအနံၣ် 10 နီၤ, အနံၣ် 10 န့ၣ်ဒုးနီၤ ပှၤနီၤ ဒ်သိးလၢကအီၣ်ဘၣ်ကအီဘၣ်တနံၤအဂီၢ်န့ၣ်နီၤ ဘၣ်ဟးဃ့အီၣ်လၢဒူပူၤသဝီပူၤ, ဒီးပှၤဒူဖိပှၤသဝီဖိလၢသူၣ်ဂ့ၤသးဝါသ့ၣ်တဖၣ်န့ၣ်နီၤ ပှၤဟ့ၣ်ဒုးအီၣ်နီၤ, မ့မ့ၢ်လၢပှၤသူၣ်အၢ ပှၤသးအၢသ့ၣ်တဖၣ်န့ၣ်နီၤ ပှၤတဟ့ၣ်ဒုးအီၣ်လၢဖိၣ်ဃဲဘၣ်နီၤ, ဖိၣ်ဃဲတဂၤန့ၣ်ဟီဒုး ဘၣ်တနံၤနံၤန့ၣ်နီၤ ဝဲအီၣ်ဘၣ်ဝဲဒၣ်ဒုးဘျဲယဲ, ဘၣ်တနံၤနံၤန့ၣ်နီၤ အီၣ်ဘၣ်အီဘၣ်ဒုးတဘျဲယဲဘၣ်နီၤ, ဝဲမၤဝဲဒၣ်ယၤန့ၣ်န့ၣ်နီၤ တနံၤဘၣ်တနံၤနီၤ တလါဘၣ်တလါ, လၢနတဲနၤဖိၣ်ဃဲတခီန့ၣ်ဒုး မုၢ်မ့ၢ်ဟါဒီး ဝဲက့ၤမံဝဲဒၣ်ဖဲတဲနၤအမိၢ်ဒဲဖိကၠီလၢပၢ်အိၣ်တ့ၢ်နီတဖျၢၣ်န့ၣ်နီၤ, မုၢ်ဆ့ၣ်ထီၣ်ဒီးဝဲဟးလၢဒူပူၤသဝီပူၤဒုးကန့ၣ်န့ၣ်နီၤ, လၢကဟးလိာ်ကွဲဒီးတမူတကိးလၢဒူပူၤသဝီပူၤနီၤ ပှၤမၤသးလၢ တမူတကိးလၢ အိၣ်ဒီးအမိၢ်အိၣ်ဒီးအပၢ်သ့ၣ်တဖၣ်န့ၣ်နီၤ, ဝဲတစဲးဒၣ်ဖိၣ်ဃဲဒိၣ်ဒိၣ်ဘၣ်နီၤ, ပှၤဖိၣ်ဃဲမ့ၢ်လဲၤဘၣ်လၢအကျါနီၤ မ့ၢ်လဲၤလိာ်ကွဲမ့ၢ်ဂ့ၤနီၤ, ပှၤတဲဆူးပှၤတဲဆါလၢဘၣ်ဃးန့ၣ်တနၤလၢဖိၣ်ဃဲန့ၣ်, ပှၤတဲအီၤနီၤ နၤဒုးနမိၢ်တအိၣ်ဘၣ် နပၢ်တအိၣ်ဘၣ်နီၤ, ပှၤနကဟဲလိာ်ကွဲလၢပကျါ, နကဲလၢဖိၣ်ဃဲဆၢခိၣ်နီၤ ပတအဲၣ်ဘၣ်တဲဝဲနီၤ, ပှၤနီၢ်စံၣ်ပှၤနီၢ်ဃ့ပှၤနီၢ်ဟးဖိၣ်ဃဲန့ၣ်နၤ ဒီးဖိၣ်ဃဲတခီန့ၣ်ဒုး လၢကျီလၢကျါန့ၣ်ဒုးမၤတဘၣ်ဘၣ်ဒီးနီၤ, ကစၢ်န့ၣ်ဒုးနီၤ ကဲထီၣ်ပၠးဖိၣ်ဃဲလံ, ဟးလၢတမူကျါတကိးကျါဒီးတမူတကိးသ့ၣ်တဖၣ်န့ၣ်နၤ ဒီးတအဲၣ်အီၤဘၣ် ဒီးတကွံအီၤဘၣ်နီၤ, တုၤမ့ၢ်လၢနတဲနၤတမူတကိးတဲဆူးတဲဆါအီၤကန့ၣ်န့ၣ်တဘျီညါနၤ ဖိၣ်ဃဲန့ၣ်ဒုး အဝဲတဟးမၤဘူးအီၤတမူတကိးလၢၤဘၣ် အိၣ်ဒၣ်လၢနီၤ အဝဲဟးဃ့အီၣ်က့ၤမ့ၤဆွံဆၣ်ကၠီဒီးလၢဒူပူၤသဝီပူၤ, မၤဝဲဒၣ်ယၤန့ၣ် ဒီးတနံၤဘၣ်တနံၤ တသီဘၣ်တသီနၤ, ပမ့ၢ်တဲလၢအချ့တကပၤန့ၣ်ဒုးနၤ, ကပူၤကွံာ်ဒၣ်ဖဲ နတဲနီၤ 7 နံၣ် 8 နံၣ်ဖဲန့ၣ်န့ၣ်နၤ, ဒ်သိးလၢဖိၣ်ဃဲဘၣ်ဒီးဒုးနီၤ ဟးအီၣ်ဟးမၤဒၣ်ယၤန့ၣ်န့ၣ်နီၤ, ဖဲတၢ် 7 နံၣ်တၢ် 8 နံၣ်အတီၢ်ပူၤန့ၣ်ဒုး ဖိၣ်ဃဲန့ၣ်ဒီးနၤ ဝဲဖိသၣ်ခွါထီၣ်လံနၤ, တုၤမ့ၢ်လၢဝဲဖိသၣ်ခွါထီၣ်သ့ၣ်ဒုးနီၤ, ဘၣ်ဒီးဒုးဖိၣ်ဃဲန့ၣ်ဒုးနီၤ ကဖံးအီၣ်ကမၤအီၣ်တၢ်ဒုးတၢ်လီၢ်တၢ်ကျဲဒုးတအိၣ်ယဲၢ်ဘၣ်နီၤ, အိၣ်ဒၣ်လၢနတဲနီၤ တခီတဘျီဒီး ဝဲဟးမၤစၢၤလၢဒူဖိသဝီဖိတၢ်ဒီးပှၤသူၣ်ဂ့ၤသးဝါဒီးပှၤဟ့ၣ်အီၣ်လၢတၢ်အီၣ်တၢ်အီဒုးကန့ၣ်န့ၣ်နၤ, လၢနတဲနၤသဝီပူၤ န့ၣ်ဟီဒုးအိၣ်ဒီးဝဲဒၣ်ဒီးနတဲဖါတံၢ်တဂၤယဲၢ်နၤ တၢ်လၢဖါတံၢ်တဂၤန့ၣ်ဒုး ဘၣ်ဃးလၢဟးဃုအီၣ်ဟးဃးအီၣ်တၢ်လၢနတဲနၤလၢပှၢ်ခိၣ်လၢပှၢ်ပူၤနီၤ, ဖဲနတဲနီၤ ဒၢးခိၣ်ဒၢးဃၢၤနီၤ တၢ်လၢခံလၢညါဒုးမၤသးဒုးနီၤ တၢ်ဖိတၢ်လံၤဒုးအါဝဲယဲၢ်, နဟးဆဲးအီၣ် နဟးခးအီၣ်ဖဲဒၢးခိၣ်ဒၢးဃၢၤဒီး ဘၣ်လၢထိၣ်မံၤဆီမံၤသ့ၣ်အိၣ်လီၤနီၤ, ပှၤတထံၣ်ညါန့ၣ်ဒုးနီၤ, တၢ်တနံၤတၢ်တခီန့ၣ်နီၤ ဖါတံၢ်န့ၣ် ဝဲလဲၤဒိးအီၣ်ဒၣ်ပျံၤန့ၣ်နီၤ, လဲၤဒိးလီၤဝဲဒၣ်ဒီးဒုးဘၣ်ဒီးဒုးတယံာ်တဘူးဒီးဖိၣ်ဃဲအဒၢးအံၤဘၣ်နီၤ, တၢ်ဖိၣ်ဃဲဒုးမၤသးဝဲအိၣ်လၢသဝီဃၢၤနီၤ, ဝဲဒိးလီၤဝဲဒၣ်ပျံၤဒုးဖဲန့ၣ်န့ၣ်နီၤ, ဝဲဒိးလီၤပာ်ဒၣ်ဒုးဃဲ, တုၤမ့ၢ်လၢဝဲဒိးလီၤပာ်ဝံၤအီၤဒုးဝဲဟးက့ၤနၤနီၤ, လၢမုၢ်ဆ့ၣ်ထီၣ်ဒီးတဂီၤနၤ, မုၢ်ဆ့ၣ်ထီၣ်ဒီးတဂီၤဒုးဖိၣ်ဃဲန့ၣ်နီၤ, အိၣ်ဒၣ်လဲာ်နီၤ ဝဲကလဲၤဃုဒဲးအီၣ်တၢ်ဒိးတၢ်လၣ်ဒီးကဟးက့ၤဖီအီၣ်တ့ၤအီၣ်ဝဲဒၣ်ကန့ၣ်န့ၣ်ဧါဒုးနီၤ, ဖဲလၢဖိၣ်ဃဲနၤ ဝဲလဲၤဒဲးအီၣ်တၢ်ဒိးတၢ်လၣ်ဝံၤ, ဒီးဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီးနီၤ ဝဲနၢ်ဟူဒၣ်လၢနီၤ တၢ်ဂဲၤပျုၢ်သီၣ်တမံၤနၤဧၢ, တုၤမ့ၢ်လၢဖိၣ်ဃဲနၢ်ဟူဒၣ်ကန့ၣ်တဘျီနီၤ ဖိၣ်ဃဲန့ၣ် ဝဲဟးက့ၤကွၢ်ဒၣ်န့ၣ်နီၤ, ဝဲဟးက့ၤကွၢ်ဝဲဒၣ်န့ၣ်နီၤ, ဝဲနီၤ ပျံၤတကူဒီး ဝဲဘၣ်မၤလၢဆီမံၤတဘ့ၣ်နၤဧၢ, ဝဲဘၣ်လၢဆီမံၤတဘ့ၣ်ဒီး ဖိၣ်ဃဲဒုးဆိကမိၣ်ထီၣ်လၢအသးပူၤတကဲ, အဒုးနီၤ ပှၤတဟဲကွၢ်ဒံးယဲၢ်ဘၣ် ဘၣ်ပိာ်လီၤဝဲဒုး ယကဃဲၣ်န့ၢ်လၢဆီမံၤတဘ့ၣ်ဒီး ယက့ၤဖီအီၣ်တ့ၤအီၣ်ဒံးဝဲဒုးနီၤ, ဘၣ်ညီတကပၤဖိယဲၢ်မၢနၤနီၤ, တထံၣ်ညါန့ၣ်နီၤ ဖိၣ်ဃဲန့ၣ်နီၤ ဝဲဃဲၣ်န့ၢ်ဝဲဒၣ်ဝံၤတဘျီညါဝဲန့ၣ် ဝဲဟးက့ၤဝဲဒၣ်န့ၣ်နီၤ, အဝဲဟးက့ၤဟးက့ၤန့ၣ်နီၤ, ဝဲဟးက့ၤတုၤလၢတဲနၤလၢအဒၢးဖိတဖျၢၣ်န့ၣ်, တုၤမ့ၢ်လၢဝဲဟးက့ၤတုၤဝဲဒၣ်လၢအဒၢးဖိတဖျၢၣ်နီၤ, ဖိၣ်ဃဲန့ၣ်ဒုး အိၣ်ဘှံးအိၣ်သါဒၣ်တဖျၢၣ်ဖိယဲၢ်နၤ တုၤမ့ၢ်လၢအိၣ်ဘှံးအိၣ်သါဘျဲအီၤဒုးနီၤ, ဝဲကမၤသံလၢဆီမံၤတဘ့ၣ်အံၤနီၤ, ဆီမံၤဘ့ၣ်ဒုးတသံဒံးယဲၢ်ဘၣ်နီၤ, တထံၣ်ညါန့ၣ်ဝဲနီၤ, ဆီမံၤဘ့ၣ်ဒုးကွၢ်ထီၣ်မဲာ်န့ၣ်နီၤ, ကဲအဒုးနီၤ, မၤသံယၤတဂ့ၤနီၤ တဲဝဲနီၤ, အီၣ်ယၤတဂ့ၤ, အဒုးနီၤ ယဲဒၣ်ဒုးနီၤ ပှၤ ယကဘၣ်က့ၤကွၢ်ဆွဲဒီးယဒံၣ်ယဖိဒ်နီၤ, ယဟးဃုအီၣ်ဂုာ်ယဒံၣ်ယဖိဒီးအဆူအဆါယဲၢ်လီၤ တဲဝဲနီၤ, တထံၣ်ညါန့ၣ်ဝဲနီၤ, ပှၤတုၤမ့ၢ်လၢဆီမံၤတဘ့ၣ်န့ၣ် တဲဝဲဒၣ်သုနီၤ, ဖိၣ်ဃဲနီၤ ဝဲကနၣ်ထံဒၣ်ယအ့ဟ့ တၢ်လၢဆီမံၤတဘ့ၣ် ယကအီၣ်မၤအီၤဒီး ဝဲတဲထီၣ်ညါတၢ်ဒုးနီၤ, ပှၤတၢ်ဒုးလီၤသူၣ်ကညီၤလီၤသးကညီၤဒိၣ်လဲၣ်နၤနီၤ, ဆီမံၤတဘ့ၣ်န့ၣ် ဒီးတၢ်စဲးတဲဒီး, ဒီးနမ့ၢ်အီၣ်ယၤဟီဒုးနီၤ, ပှၤ အဟ့ၣ်ဒုးနီၤ, ယဒံၣ်ယဖိသ့ၣ်တဖၣ်ဒီးကအိၣ်တ့ၢ်လီၤ, နမ့ၢ်ပျၢ်ဝံၤယၤဃီန့ၣ် ဒီးတၢ်လၢနမ့ၢ်လီၤဘၣ်တၢ်ကီတၢ်ခဲ ကဒံကဒါန့ၣ်ဒီးနီၤ ယၢၤထီၣ်ဘၣ်ယၤတဲဝဲ, ယၢၤထီၣ်ဘၣ်ယၤန့ၣ်နီၤ, ပှၤဒီးယကမၤစၢၤနၤဒၣ်ဝဲနၤနီၤ, တုၤမ့ၢ်လၢနီၤ ဝဲတဲဒၣ်ဖိၣ်ဃဲကန့ၣ်တဘျီညါန့ၣ်ဒုး ဖိၣ်ဃဲန့ၣ်နီၤ, မၤတသ့မၤတဘၣ်ဘၣ်ဒီးနီၤ, ဝဲကွၢ်လၢဒီးဆီမံၤတဘ့ၣ်ဒီး ဝဲသူၣ်ကညီၤဝဲသးကညီၤဝဲဒၣ်ယဲၢ်နၤ, တထံၣ်ညါန့ၣ်ဒုးနီၤ ဝဲပျၢ်ယူၤကဒါလၢ နတဲနၤလၢဆီမံၤတဘ့ၣ်န့ၣ်နီၤ, လၢဖါတံၢ်အိၣ်လၢဒူပူၤတဝီပူၤနီၤ, ပှၤတဖျၢၣ်ဖိဒုးမၤသးမုၢ်ဟဲထီၣ်တစဲးဖိဝဲဟဲလံနၤ, ဝဲဟဲဟဲန့ၣ်ဒီး ဝဲဟဲတုၤဖဲနတဲနၤတၢ်ဒိးပျံၤအလီၢ်န့ၣ်, တုၤမ့ၢ်လၢဝဲဟဲတုၤဝဲဒၣ်လၢတၢ်ဒိးပျံၤအလီၢ်န့ၣ်ဝဲနီၤ, ပှၤဝဲကွၢ်ဒၣ်နီၤ, ဆီမံၤဆူၣ်ဒုးလီၤနၤဒီးယပျံၤဒုးဝံၤစါနၤ, အ့ဟ့ၣ်တၢ်ဒုးနီၤ, ပှၤကဘၣ်ဟဲဖီၣ်အီၣ်တဂၤဂၤဃီဒုးနီၤ, ဝဲဟးကွၢ်ဖဲတၢ်ခိၣ်တၢ်ဃၢၤန့ၣ်ဒီး ဝဲထံၣ်လၢနီၤ ဖိၣ်ဃဲဒီးအဒၢးဖိန့ၣ်နီၤ, တုၤမ့ၢ်လၢဝဲထံၣ်ဒၣ်လၢဖိၣ်ဃဲအဒၢးဖိတဘျီညါန့ၣ်ဒုး ဖါတံၢ်နၤန့ၣ်နီၤ, ဝဲတမၤယံာ်ဝဲတမၤနီၢ်သးလၢၤဘၣ် ဒီးဝဲလဲၤဃီၤလၢဖိၣ်ဃဲအအိၣ်နၤ, ဝဲလဲၤလဲၤနီၤ ဝဲလဲၤတုၤလၢဖိၣ်ဃဲအအိၣ်န့ၣ်နီၤ ဝဲကိးဒၣ် အၢဖိဒိၣ်, အၢဖိဒိၣ်, ဖိၣ်ဃဲန့ၣ်တၢ်ကိးဆၢ ဟၢ နဘၣ်လီၤဖါတံၢ်တဲဝဲ, ပှၤတဲဒၣ်တမ့ၢ်ဘၣ်နီၤ ဖါတံၢ်ပျံၤတခါဒုးဘၣ်တဲဝဲ မ့ၢ်နဟးက့ၤဃ့ၢ်အီၣ်ဘၣ်ဖါတံၢ်တၢ်ဃီဧါတဲဝဲ, ပှၤတထံၣ်ညါန့ၣ်ဃီန့ၣ် ဖိၣ်ဃဲန့ၣ်နီၤ ဝဲတဲဝဲဒၣ်လၢတၢ်မ့ၢ်တၢ်တီန့ၣ် အၢဒီးဖါတံၢ်တဲဝဲသးက့ၤဃ့ၢ်နၤမး, ဒီးနမ့ၢ်ဟးက့ၤဃ့ၢ်ဒီးဆီမံၤ, ဘၣ်ဃးလၢနီၤ ဖါတံၢ်ဆီမံၤတဘ့ၣ်ဒုးနီၤ နဟဲကၠီက့ၤဒုးတဲဝဲ, ပှၤတထံၣ်ညါန့ၣ်နီၤ ဖိၣ်ဃဲတခီဒုးတၢ်တဲအီၤဒီးဖါတံၢ်နီၤ ဝံသးစူၤလီၤတဲဝဲ, ဆီမံၤတဘ့ၣ်ဒုးနီၤ တမ့ၢ်လၢယအီၣ်ဘၣ်တဲဝဲ ဒီးခါက့ၤန့ၣ်နီၤ ပှၤဒီးယကွၢ်လၢနီၤ ဝဲတဲထီၣ်တၢ်န့ၣ်ဒုးနီၤ လီၤသူၣ်ကညီၤလီၤသးကညီၤဘၣ်ယၤဒိၣ်မး ဒီးအခိၣ်ဃိဒီးနီၤ ပှၤနီၤ သးပျၢ်ယူၤကွံာ်အီၤလံတဲဝဲနီၤ, ပှၤတထံၣ်ညါန့ၣ်ဒုးနီၤ ဖါတံၢ်ဂၤန့ၣ် ဝဲပှ့ၤထီၣ်အံၤ, ပှၤတဲဒၣ်ဖိဒိၣ်, နဲဒၣ်ဒုးဒီးပဟဲဃုအီၣ်ပဟဲဃးအီၣ်ဒီး ပဒၣ် ပသးမုာ်လၢပကအီၣ်ဘၣ်ဒီး နဲဒၣ်တဂၤဒီးနဟးပျၢ်ယူၤလီၤလၢပတၢ်ယါလဲၣ်နၤတဲဝဲနီၤ, ပှၤအဒုးတဘျီဘၣ်လံဖိဒိၣ်ဧၢ, နမၤခံဘျီသၢဘျီဒီးဖါတံၢ်ကကျဲၤနၤတဲဝဲနီၤ, အၢ ဒီးဖါတံၢ်ဧၢ နမ့မ့ၢ်ကန့ၣ် လၢခံအီၤဒုးသးတမၤလၢၤဘၣ်တဲဝဲနီၤ, ပှၤနီၤ ဖိၣ်ဃဲတဲလၢ သ့တၢ်ဘၣ်တၢ်ဟီနီၤ ဖါတံၢ်တၢ်ဒုးနီၤ တမၤဃုာ်လၢၤဘၣ် ဒီးဖါတံၢ်တဲအီၤ မၤတဘျီက့လံနီၤ ဖိဒိၣ်ဧၢ ခံဘျီသၢဘျီဒုးနတိၢ်တၢ်န့ၣ်တဲဝဲနီၤ, ဝဲဃၣ်ခိၣ်န့ၣ်နီၤ ဝဲဟးက့ၤဒၣ်လီၤနၤနီၤ ဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢနတဲနၤလၢကစၢ်ဟံၣ်လၢကစၢ်ဃီဒီးလၢဒူပူၤတဝီပူၤန့ၣ်, မ့မ့ၢ်လၢဖိၣ်ဃဲတခီန့ၣ်နီၤ ဝဲဖီအီၣ်က့ၤဝဲဒၣ်နတဲနီၤ တၢ်ဒိးတၢ်လၣ်ဖီအီၣ်ဃူအီၣ်ကသူထံအဒုးနီၤ, မၤဝဲဒၣ်ဒုးယၤန့ၣ်န့ၣ်နီၤ ဖိၣ်ဃဲန့ၣ်နီၤ တလဲၤလၢဒူပူၤတဝီပူၤလၢၤဘၣ် အိၣ်လၢကစၢ်ဒၢးန့ၣ်နီၤ, တနံၤဘၣ်တနံၤ တသီဘၣ်တသီနီၤ ကထီၣ်ဘးဖဲတနွံအတီၢ်ပူၤန့ၣ်ဒုးနီၤ, ထီၣ်ဘးဖဲတနွံအတီၢ်ပူၤန့ၣ်ဒုး မၤသးလၢနတဲနၤ ဖါတံၢ်တၢ်န့ၣ်ဟီဒုး ဝဲလဲၤဒိးဒီး ဘၣ်ဃးလၢပျံၤဒီးလံနီၤ, ဝဲလဲၤဒိးတၢ်န့ၣ်ဒုးနီၤ ဟးဒိးဒၣ်ဒီးတယံၤတဘူးဒီးဖိၣ်ဃဲတၢ်လီၢ်အံၤဘၣ်, ဝဲလဲၤဒိးလီၤဒၣ်ဖဲန့ၣ် တုၤမ့ၢ်လၢဒိးလီၤဝဲဒၣ်ဝံၤဟီဒုးနီၤ ပှၤဝဲဟးက့ၤဒီးလၢဒူပူၤတဝၢ်ပူၤန့ၣ်နီၤ, ဖိၣ်ဃဲတခီန့ၣ်ဒုးနီၤ ပှၤဒီးတၢ်တနံၤတၢ်တခီန့ၣ် မုၢ်ဂီၤခီန့ၣ်နီၤ, ဝဲလဲၤဃုအီၣ်လၢဘၣ်ဃးလၢနတဲနၤ လၢတၢ်ဒိးလၢတၢ်လၣ်ဒီးလံနီၤ, ဝဲလဲၤဃုအီၣ်လၢတၢ်ဒိးတၢ်လၣ်န့ၣ်နီၤ ပှၤနီၤ ဝဲလဲၤဘူးဒၣ်န့ၣ်ဒုးနီၤ ဘၣ်ဆၢဘၣ်တီၤဒီးဖါတံၢ်ယဲပျံၤဒီးလံနီၤဧၢ, တထံၣ်ညါန့ၣ်နီၤ ဝဲကနၣ်ကနၣ်ဖိၣ်ဃဲဒီးတၢ်ဂဲၤပျုၢ်သီၣ်တလိၣ်နၤနီၤ, တၢ်ဂဲၤပျုၢ်သီၣ်တလိၣ်န့ၣ် မ့မ့ၢ်လၢဖိၣ်ဃဲတခီန့ၣ်နီၤ ဝဲတမၤယံာ်ဝဲတမၤနီၢ်သးလၢၤယဲၢ်ဘၣ်နီၤ, ဝဲတမၤယံာ်တမၤနီၢ်သးတဘၣ်နီၤ, ဝဲနီၤ ဝဲလဲၤဃီၤကွၢ်တၢ်တဘျီဃီလီၤနီၤ, ဝဲလဲၤဃီၤကွၢ်ဝဲဒၣ်န့ၣ်နီၤ တၢ်ဘၣ်ညါလၢ နတဲနၤလၢတၢ်ဖိညီတဒုနၤဧၢ, တၢ်ဘၣ်လၢတၢ်ဖိညီတဒုဒုအုနီၤ, ဖိၣ်ဃဲဒုးဆိကမိၣ်ထီၣ်လၢသးဝဲ တၢ်ဒုးနီၤ ယတဃဲၣ်လၢၤဘၣ်, ယမ့ၢ်ဃဲၣ်ဒီးဖါတံၢ်တၢ်ဒီးကတဲပိၢ်ကတဲအါဒီးယၤနီၤ, ဝဲကွၢ်ဒီးလၢတၢ်ဖိညီတဒုန့ၣ်နီၤ ဝဲသူၣ်ကညီၤဝဲသးကညီၤဘၣ်ဒၣ်ယဲနီၤ, တဘျီညါန့ၣ်ဒုး မၤတဘၣ်ဘၣ် ဖါတံၢ်ဒုးမ့ၢ်အ့န့ၣ်ဒီးအ့န့ၣ်ဒၣ်ဝဲနၤနီၤ, တုၤမ့ၢ်လၢဝဲဃဲၣ်လီၤဒၣ်နီၤ တၢ်ဖိညီတဒုန့ၣ်ဝံၤတထံၣ်ညါန့ၣ်နီၤ ပှၤနီၤ ဝဲကၠီၤထီၣ်ဒီးနီၤ ဝဲဟးက့ၤကၠီၤဒၣ်န့ၣ်, ဝဲဟးက့ၤဟးက့ၤန့ၣ်နီၤ ဝဲဟးက့ၤတုၤလၢနတဲနၤလၢအဟံၣ်လၢအဃီန့ၣ်, တုၤမ့ၢ်လၢဝဲဟးက့ၤတုၤဝဲဒၣ်လၢအဟံၣ်လၢအဃီတဘျီညါန့ၣ်နီၤ ပှၤနီၤ ဝဲကွၢ်လီၤတၢ်ဖိညီတဒုဃီန့ၣ်ဒီးနီၤ တၢ်ဖိညီတဒုဃီဒီးကွၢ်ထီၣ်မဲာ်ယဲနီၤ, တၢ်ဖိညီတဒုဒီးကွၢ်ထီၣ်မဲာ်န့ၣ်ဒီး ကဲအဒုးနီၤ တမ့ၢ်ဘၣ်နီၤ နဟးက့ၤကၠီၤယၤတုၤလၢနဟံၣ်နဃီလံ တဲဝဲ, မၤဆူးမၤဆါယၤတဂ့ၤဒီးနီၤ ပျၢ်ကွံာ်ယၤဒီးလၢနမ့ၢ်လီၤဘၣ်တၢ်ကီတၢ်ခဲလၢခံဒီးဝဲန့ၣ်နီၤ, ဒီးယကမၤစၢၤက့ၤနၤဒၣ်ဝဲနီၤ, တုၤမ့ၢ်လၢနီၤ ဝဲတဲထီၣ်ဒၣ်ကန့ၣ်န့ၣ်ဝံၤတဘျီညါန့ၣ်ဒုးနီၤ, ဒ်သိးလၢတၢ်ဖိညီတဒုန့ၣ်ဟီဒုးနီၤ ပှၤဝဲတဲလီၤဒၣ်ဖိၣ်ဃဲန့ၣ် ဖိၣ်ဃဲဒုးမၤတဘၣ်လၢနၤတၢ်, ဒီးယမ့ၢ်ပျၢ်ကွံာ်ဒီးဖါတံၢ်ယၤဒီး မ့ၢ်ဟဲကိးမ့ၢ်ဟဲကးဒီးယၤဒီး ကမၤဆူးကမၤဆါဒီးယၤ, ဘၣ်ဆၣ်ဒီးတဘၣ်တၢ်နီတမံၤဘၣ်နီၤ, ဝဲပျၢ်စံၣ်ကွံာ်ဒၣ်လၢနတဲနၤ တၢ်ဖိညီတဒုန့ၣ်နီၤ, တုၤမ့ၢ်လၢဝဲပျၢ်စံၣ်ကွံာ်ဒၣ်တၢ်ဖိညီတဒုဒီး တၢ်ဖိညီတဒုန့ၣ် ဝဲက့ၤစံၣ်က့ၤနတဲနၤလၢပှၢ်ပူၤန့ၣ်နီၤ, ကအိၣ်ဖဲနီၤ မုၢ်ဟဲထီၣ်တၢ်ကိၢ်လီၤကဘီကဘီဖိန့ၣ်နီၤ ပှၤဖါတံၢ်တၢ်န့ၣ်နီၤ ဝဲဟဲလံ ဝဲဟဲဟဲန့ၣ်ဒီးနီၤ, ဝဲဟဲတုၤလၢနတဲနၤ ဝဲဒီးပျံၤလီၢ်န့ၣ်နီၤ, တုၤမ့ၢ်လၢဝဲဟဲတုၤဝဲဒၣ်လၢနီၤ ဝဲဒီးပျံၤလီၢ်န့ၣ် ဝဲကွၢ်ဝဲဒၣ်အပျံၤဒုးဝံၤစါ ဒီးအဆူၣ်ဒုးလီၤမး, တစဲးဖိနမှဲးဖိနၤအ့ဟ့, သးကွၢ်လီၤဂာ်သးတၢ်ဒုးဘၣ်နၤ, ပှၤတၢ်ဒုးသးကဘၣ်လဲၤကးလၢဖိၣ်ဃဲဒၣ်န့ၣ် မ့ၢ်ဖိၣ်ဃဲဒၣ်ပျၢ်ကွံာ်ဒီးလံဧါနၤနီၤ, တဘျီညါန့ၣ်နီၤ ဝဲတမၤယံာ်ဝဲတမၤနီၢ်သးလၢၤဘၣ်ဒီးနၤ ဝဲလဲၤလီၤ ဝဲလဲၤလဲၤဒီး ဝဲလဲၤတုၤလၢဖိၣ်ဃဲဒၢးခီၣ်ထံးန့ၣ်နၤ, တုၤမ့ၢ်လၢဝဲလဲၤတုၤလၢဖိၣ်ဃဲဒၢးခီၣ်ထံးတဘျီညါန့ၣ်နီၤ, လဲၤကိးဒၣ် အၢ ဖိဒိၣ်ဖိၣ်ဃဲ, အၢ ဖိဒိၣ်ဖိၣ်ဃဲ, ပှၤတထံၣ်ညါန့ၣ် ဒီးဖိၣ်ဃဲတၢ်ကိးဆၢ ဟၢ, ဘၣ်လီၤဖါတံၢ်တဲဝဲ, အါ နၤဒုးနီၤ ယကဟဲသံကွၢ်ဒီးနတၢ်တမံၤဧါတဲဝဲ, အၢ ဒီးသံကွၢ်ဒီးနီၤတဲဝဲနီၤ, ပှၤနီၤ ဖါတံၢ်ပျံၤဒုးဘၣ်နၤတဲဝဲ နတၢ်ဒုးမ့ၢ်နဟးက့ၤကၠီၤဒီးလံဧါနၤနီၤ, ပှၤဖိၣ်ဃဲတခီန့ၣ်နီၤ ဝဲထၢမံထၢမၣ်လၢဒီးပှ့ၤတၢ်ဒုးနီၤ ပှၤဟဲကးဒီးလံ, ကဘၣ်တဲက့ၤဒီးကလဲၤဒၣ်တဲဝဲ, ကဲ အဒုးနီၤ ဖိဒိၣ်ဖိၣ်ဃဲဧၢ တဲမ့ၢ်တီတဲမ့ၢ်လိၤတဲဝဲ လံၣ်ဖါတံၢ်တဂ့ၤနၤနီၤ, ပှၤဖိၣ်ဃဲဒုးမၤတဘၣ်ဘၣ် အၢ ဖါတံၢ်တဲဝဲ မ့မ့ၢ်ကန့ၣ်တခီန့ၣ် သးကတဲနၤလၢအလိၤလၢအဘျၢလီၤ မ့ၢ်ဘၣ်ဃးလၢနတဲနၤဒ်သိးလၢ နပျံၤဒုးဘၣ်တဲဝဲ ဘၣ်လၢတၢ်ဖိညီတဒုနီၤ, ပှၤဒီးတၢ်ဖိညီတဒုမး အဒုးဖိဒိၣ်ဧၢ, အၢ ဒီးမ့ၢ်ဘၣ်လၢတၢ်ဖိညီတဒုနီၤ သးပျၢ်ကွံာ်အီၤလံ ဒီးသးကွၢ်န့ၣ်ဒုးသးသူၣ်ကညီၤသးသးကညီၤဘၣ်နီၤ, ပှၤတထံၣ်ညါန့ၣ်နီၤ မ့မ့ၢ်လၢဖါတံၢ်အဒိကိၢ်လိာ်ထီၣ်ဒီး ပှၤဖိၣ်ဃဲ ဖိၣ်ဃဲနၤဒုး တၢ်အံၤဒုး ယကဘၣ်မၤသံကွံာ်နၤတထံၣ်ဧါဒုးတဲဝဲနီၤ, ပှၤတထံၣ်ညါန့ၣ် ဖိၣ်ဃဲဒုးတဲဆၢတၢ်တဘၣ်နီတမံၤလၢၤဘၣ်နီၤ, ပသးမုာ်လၢပဃုအီၣ်တၢ်ဒီးလၢပကအီၣ်ဘၣ်ဂီၤဒီး နဲဒၣ်တဂၤတဘျီဘျီဒီးနပျၢ်ကွံာ် ခံဘျီဘျီနပျၢ်ကွံာ်, နၤဒုး ဘၣ်က့ၤမူၤနၤလၢသဝီသးပှၢ်အိၣ်လီၤ တဲဝဲတထံၣ်ညါဒုးနီၤ, ပှၤတထံၣ်ညါဝဲန့ၣ် ပှၤမူၤလီၤဖိၣ်ဃဲလံ ဒီးဖါတံၢ်ဧၢ ဒီးမၤယၤကၢ်တဂ့ၤဒုးတဲဝဲ, ဒီးတအီၣ်ဘၣ်မ့ၤတအီၣ်ဘၣ်ထံဒီး သ့ၣ်ညါလၢၤဘၣ်တဲဝဲ ဟးက့ၤဟးက့ၤနၤဒုး ပှၤ နမၤထီၣ်သးတခါဒုးတဘၣ်လၢၤဘၣ်တဲဝဲနီၤ, ဝဲမူၤထီၣ်ဒၣ်ဖိၣ်ဃဲန့ၣ် ဝဲဟးက့ၤမူၤဒၣ်န့ၣ် ဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢတဲနၤလၢသဝီသးပှၢ်န့ၣ်ဒီးအဒၢးခီၣ်ထံးန့ၣ်နီၤ, တုၤမ့ၢ်လၢဝဲဟးက့ၤတုၤဒၣ်လၢသဝီသးပှၢ်ဒၢးခီၣ်ထံးတဘျီညါဒီးဝဲဒီး ပှၤနီၤ, ဝဲကိးဒၣ်လၢသဝီသးပှၢ်န့ၣ် အၢ ဒိၣ်ဖု သဝီသးပှၢ်, အၢ ဒိၣ်ဖု, ပှၤသဝီသးပှၢ်န့ၣ်ဟဲကိးဒၣ်ဒီးဘၣ်လီၤဒိၣ်ဖုတဲဝဲ, အအံၤတဲဝဲဖိၣ်ဃဲနၤနီၤ ပဘၣ်ကွၢ်သိၣ်ဝဲတစဲးဖိလီၤတဲဝဲ, ပမ့ၢ်တကွၢ်သိၣ်ဝဲတပ့ၢ်ဘၣ်နၤနီၤ, ပှၤတထံၣ်ညါန့ၣ်နီၤ ပှၤပကညီဖဲဒူပူၤတဝီပူၤနီၤ ပှၤဟဲကွၢ်ဖှိၣ်ဝဲဒၣ်နတဲဖိၣ်ဃဲလံနီၤ, ပှၤဟဲကွၢ်ဖှိၣ်ဖိၣ်ဃဲဒီး ဖိၣ်ဃဲဒီးမၤဘၣ်နီၤ မဲာ်ဆှးသ့ၣ်ဒီး တဘျီညါန့ၣ်ဝဲနီၤ ပှၤနီၤ မ့ၢ်ဘၣ်ဃးလၢတဝီသးပှၢ်န့ၣ် ကးဒၣ်ဒီးဒိၣ်ဖု, ဖိၣ်ဃဲဒၣ်ဒီး အဝဲမၤဘၣ်ဒီးနၤမတၤဒ်လဲၣ်နၤတဲဝဲ, ဒီးတၢ်လၢဖိၣ်ဃဲဒၣ်ဒ်နီၤ ပဃုအီၣ်ပဃးအီၣ်ဒီးဒိၣ်ဖုဧၢတဲဝဲ, ပဃုအီၣ်ပဃးအီၣ်ဒီးနီၤ ပသးမုာ်လၢပကအီၣ်ဘၣ်ဒီးနီၤ ပတၢ်ဖိတၢ်လံၤဒီး ပလဲၤဒိးဒီးဘၣ်ဒီးတဲဝဲဒီး တဘျီဘျီဒီးပျၢ်ကွံာ် ခံဘျီဘျီဒီးပျၢ်ကွံာ်တဲဝဲနီၤ, ဝါ မၤယါဒ်တပ့ၢ်ဘၣ်တဲဝဲနီၤ, တထံၣ်ညါန့ၣ်ဝဲန့ၣ်ဒီးနီၤ မ့ၢ်ဘၣ်ဃးလၢတဝီသးပှၢ်န့ၣ်ဟီဒီး မ့ၢ်ပှၤလၢသူၣ်ဂ့ၤသးဝါအံၤလီၤနီၤ, ဝဲတဲဒၣ်ဖိၣ်ဃဲန့ၣ် ဒီးတၢ်လၢဖိၣ်ဃဲဒၣ်ဒီးဘၣ်ဒီးဒုးနီၤ ဝဲကွၢ်တၢ်ဖိတၢ်လံၤန့ၣ်ဒီး ဝဲသူၣ်ကညီၤဝဲသးကညီၤဘၣ်ဝဲဒၣ်ဒီးတဲဝဲနီၤ, ဝဲသူၣ်ကညီၤသးကညီၤဘၣ်ဝဲအခိၣ်ဃိန့ၣ်ဒုးနီၤ တၢ်ဒီးဝဲကပျၢ်ဘၣ်ဖုးဒၣ်ဒီးနီၤ, တဘျီညါန့ၣ် ဒ်သိးလၢဒိၣ်ဖုတၢ်ဒုး ဝဲကိၢ်လိာ်အီၤဒီး ကဲ အါဒုးနီၤ ဒိၣ်ဖုတဝီသးပှၢ်ဧၢ နမ့ၢ်တဲဒၣ်ကဒုး နၤဒုးနီၤ တလီၤဆီဒီးနအိၣ်ဃုာ်ဖိၣ်ဃဲဘၣ်တဲဝဲ, နၤတဖိၣ်ဃဲဒုး သုမ့ၢ်အိၣ် မ့ၢ်ကဲတဝီသးပှၢ် နမ့ၢ်အိၣ်မူဒၣ်ယါဒုးနီၤ နအိၣ်မူဘၣ်တထၢဘၣ်တဲဝဲနီၤ, အအံၤဒုးမ့ၢ်ဘၣ်ဃးလၢနီၤ ဖိၣ်ဃဲတၢ်ဒုးနီၤ လ့ၤတက့ၤတဲဝဲ, နတဘၣ်ဟ့ၣ်အိၣ်ဖဲဒူပူၤတဝီပူၤလၢၤဘၣ်, မ့ၢ်ဟးအိၣ်လၢနီၤ လၢပှၢ်ခိၣ်လၢပှၢ်ကျါလၢပှၢ်ဖးဒိၣ်ပူၤန့ၣ်, မ့ၢ်ထံၣ်ဖဲတဝီပူၤဒုးနီၤ ကွၢ်လၢပကမၤတၢ်လီၤတဲဝဲနီၤ မ့ၢ်ပကမၤသံယၤ ပကမၤမူအီၤဒုးတဲဒၣ်နီၤ ပတကျၢၤလၢၤဘၣ်တဲဝဲ ပှၤတဝီသးပှၢ်န့ၣ်ဒုးမၤတဘၣ်ဘၣ် ဒီးတဘျီညါန့ၣ်ဒီး ဝဲတဲလၢဘၣ်ဃးလၢနတဲနီၤ ဖိဒိၣ်ဖိၣ်ဃဲန့ၣ်, ကဲ အဒုးနီၤ ဖိဒိၣ်ဖိၣ်ဃဲဧၢတဲဝဲ မၤတဘၣ်ဘၣ်, အအံၤဒုးဘၣ်ဒီးဒုးဖဲဒူပူၤတဝီပူၤဒုးနီၤ ပှၤနအိၣ်ဒုးတသ့လၢၤဘၣ်တဲဝဲ နကဘၣ်ဟးထီၣ်ကွံာ်လၢတၢ်ချၢလီၤ ဒီးနမ့ၢ်အိၣ်ဖဲအီၤဒီး ပှၤဒူဖိပှၤတဝီဖိသ့ၣ်တဖၣ်ဒုးနီၤ မ့ၢ်ထံၣ်နၤဒုးနီၤ မ့ၢ်မၤတၢ်တမံၤဂ့ၤတမံၤဂ့ၤနီၤ ဖါတံၢ်ဒုးမၤစၢၤနၤတသ့ဘၣ်တဲဝဲ, ဒီးခဲမုၢ်ဆ့ၣ်န့ၣ်ဒီးနီၤ ဟးထီၣ်ကွံာ်တဲဝဲနီၤ, အၢ ဒီးတလိၣ်ဘၣ်ဖါတံၢ်တဲဝဲ, သးမ့ၢ်ဘၣ်ဟးထီၣ်ကွံာ်န့ၣ်နီၤ သးကဟးထီၣ်ဒၣ်ဝဲနၤနီၤ, တဘျီညါန့ၣ်န့ၣ်ဒီးနီၤ ဝဲတဲတကံတဲတကီဒၣ်ဒီးတဝီဖိ ဒီးတဝီသးပှၢ်ဒီးဖိၣ်ဃဲဝံၤအီၤန့ၣ်, မ့မ့ၢ်လၢဖိၣ်ဃဲတခီန့ၣ်ဒုး အဝဲဟးက့ၤဒၣ်န့ၣ်, အဝဲဟးက့ၤဟးက့ၤန့ၣ်နီၤ အဝဲဟးက့ၤတုၤလၢနတဲနၤလၢကစၢ်ဟံၣ်လၢကစၢ်ဃီန့ၣ်, တုၤမ့ၢ်လၢဟးက့ၤတုၤလၢကစၢ်ဟံၣ်ကစၢ်ဃီနီၤ ပှၤဒီးလီၤဘှံးလီၤတီၤလီၤဘဲယါနၤ, ဝဲအီၣ်လၢမ့ၤဖိထံဖိဝံၤအီၤန့ၣ် ဝဲအိၣ်ဘှံးအိၣ်သါဒီးတဖျါဖိနီၤနီၤ ဝဲဆိကမိၣ်ပၠးဒၣ်ဖဲန့ၣ်နီၤ ယါခီနီၤယါခီ, ပှၤတၢ်လၢဒူဖိတဝီဖိသ့ၣ်တဖၣ်ဒီး သူၣ်အၢသးအၢရၤလဲၣ်နီၤ ဘၣ်ဃးလၢဖါတံၢ်တၢ်အံၤ, ယဲဒၣ်န့ၣ်ဒီး ယမိၢ်တအိၣ်ဘၣ်လံ ဒီးယပၢ်တအိၣ်ဘၣ်လံ, ယအိၣ်ဖိၣ်ဃဲဆၢခိၣ်ဒီးနီၤ ပှၤတၢ်ယအိၣ်ဖဲဒူပူၤတဝီပူၤဒုးနီၤ မၤတမ့ၢ်ဘၣ်, ယအိၣ်တၢ်န့ၣ်ဟီဒုးဒီးလၢတဝီဃၢၤလံ ဘၣ်ဆၣ်န့ၣ်ဒီးနီၤ ပှၤတဝီဖိလၢသူၣ်အၢသးအၢဒုးကွၢ်ထီၣ်ဒီးယၤတမုာ်ဘၣ်နီၤ မၢဒီးလၢတဝီသးပှၢ်န့ၣ် နီၣ်ဃံနီၣ်ဟးထီၣ်ကွံာ်ယၤလၢနီၤ လၢတဝီချၢဒီးခဲမုၢ်ဆ့ၣ်ဒီးယကဘၣ်လဲၤလီၤနီၤ, ဝဲဆိကမိၣ်တၢ်ဖဲန့ၣ်တဖျါဖိဒီး ဒ်သိးလၢဖိၣ်ဃဲတခီန့ၣ်နီၤ, ဝဲမံ, ဝဲမံမံမံန့ၣ်နီၤ လၢမုၢ်ဆ့ၣ်ထီၣ်ဒီတဂီၤ, ဖဲလၢမုၢ်ဆ့ၣ်ထီၣ်ဒီတဂီၤနၤ ဒီးဝဲဂဲၤဆၢထၢၣ်ဖီအီၣ်တ့ၤအီၤနီၤ, အီၣ်မ့ၤအီထံဝံၤတဘျီညါဝဲန့ၣ်ဒီးနီၤ ဝဲစံၣ်လီၤကွံာ်ဒၣ်နတဲနၤဒီးထၢၣ်ညါပြဲးတဖျၢၣ်, ဒီးဆ့ကၤဒီးညါမူညါပြဲးဖဲန့ၣ်နီၤ ဝဲစံၣ်လီၤဒၣ်န့ၣ်နီၤ ဝဲထွဲနီၤတထံၣ်ညါန့ၣ် ဝဲထွဲထွဲထွဲဒၣ်နီၤ ပှၤနီၤ ယံာ်ထီၣ်ညီလၢနတဲနၤတဝီချၢဒီးဖးယံာ်လံနီၤ, တုၤမ့ၢ်လၢယံာ်ထီၣ်ဒီးတဝီချၢနီၤ ဝဲလီၤလၢနတဲနၤလၢပှၢ်မုၢ်သီထိပူၤန့ၣ်နီၤ တထံၣ်ညါနီၤ ပှၤထိၣ်ကိးလံၣ်ကိးနီၤ ပှၤနီၤ တၢ်သူတၢ်ကဝဲၤအူယူၤသီတထြၢနီၤနီၤ, ဖိၣ်ဃဲဒီးနီၤ ဝဲဒ်နီၤ ဝဲတပျံၤတၢ်ဝဲတဖုးတၢ်လၢၤဘၣ်နီၤနီၤ, ဝဲလဲၤလဲၤလဲၤတၢ်နီၤ ပှၤနီၤ တုၤညီလၢတၢ်လီၢ်ဒုးအိၣ်တလိၣ်ယဲနီၤ, တုၤမ့ၢ်လၢတုၤညီလၢတၢ်လီၢ်တလိၣ်နီၤနီၤ ပှၤမၤသးဒုးနီၤ အိၣ်ဒီးထံကျိ, မၤသးဒုးနီၤ ဖဲထံကျိကပၤန့ၣ်နီၤ အိၣ်ညီပၢၤထုနီၤ ဒီးခုၣ်သယုၢ်နီၤ, ဖိၣ်ဃဲန့ၣ် ဒီးကွၢ်တၢ်အု ဘၣ်ဒီးဒုးနီၤ ပှၤ ယတလဲၤယတက့ၤညီလၢဆူမဲာ်ညါလၢၤဘၣ်အံၤ ဒီးဘၣ်ဒီးဒုးယကအိၣ်ညီဖဲနီၤ ထံကျိကပၤတၢ်ပၢၤခိၣ်တလိၣ်အံၤလီၤနီၤနီၤ, ဖိၣ်ဃဲန့ၣ်ဒုးနီၤ ပှၤတုၤမ့ၢ်လၢဝဲလဲၤတုၤအီၤဒီးဝဲဆီလီၤတၢ်လီၢ်တၢ်ကျဲဒုးဖဲန့ၣ် တၢ်လီၢ်တလိၣ်ဒီးယံၤညီဒီးပှၢ်ဒုးဖးယံၤဖိညါမၢနၤနီၤ, တထံၣ်ညါန့ၣ်ဝဲန့ၣ် ဖိၣ်ဃဲန့ၣ် ဝဲတ့ထီၣ်ဒၣ်ဒီးဒဲဖိကၠီတဖျၢၣ်, တ့ထီၣ်ဒီးဒဲဖိကၠီတဖျၢၣ်န့ၣ်ဒုးနီၤ တမ့ၢ်လၢအဒိၣ်လၢအထီဘၣ်, မၤဖဲနီၤ ဖီအီၣ်တ့ၤအီၣ်သ့ ဒီးမံကဒါလၢအပူၤသ့န့ၣ် ဒီးတ့ထီၣ်ဒီးအိၣ်ဝဲဒၣ်ယဲန့ၣ်န့ၣ် တနံၤဘၣ်တနံၤနီၤ တသီဘၣ်တသီ, ဒီးဝဲမၤအီၣ်လိာ်တဲနၤ ဒီးခုးဒီးသံဒုးဖဲန့ၣ်န့ၣ် ဖိၣ်ဃဲနၤ လၢနတဲနၤနီၤ ဖါတံၢ်အိၣ်လၢတဝီပူၤတဂၤန့ၣ်ဟီဒုးအုနီၤ ဘၣ်ဒီးဒုးနီၤ ပှၤ ဝဲဟးဃုအီၣ်ဟးဆဲးအီၣ်ဒုးနီၤ ဖဲအဘူးအဘူးဒုးနီၤ တၢ်ဖိတၢ်လံၤသ့ၣ်တဖၣ်န့ၣ်လီၤတူာ်လၢနၤနီၤ, ပှၤနီၤ ဘၣ်တနံၤဘၣ်တခီန့ၣ်ဒုးနီၤ အဝဲကိးထီၣ်လိာ်သးဒီးအတမူတကိးဒုးတဘျုးဂၤညါ အဝဲတဲလိာ်သးကဲဒိၣ်ဖု တၢ်တနံၤညါဒုးနီၤ ဘၣ်ဒီးဒုး ပကလဲၤဒုးအီၣ်ညီဘၣ်ဃးလၢပျံၤဖိဆီၣ်ဖိသ့ၣ်တဖၣ်န့ၣ်နီၤ လၢနီၤ လၢပှၢ်ဒိၣ်ယိၤပူၤဒ်နၤတဲဝဲ ဖဲအဘူးတခွ့ၣ်တခီၣ်ဒီးနီၤ တၢ်တနံၣ်တၢ်ခံနံၣ်တီၢ်ပူၤဒုး ဖိၣ်ဃဲတအိၣ်လၢၤဘၣ်ဒုး တၢ်ဖိတၢ်လံၤသ့ၣ်တဖၣ်ဒီး ပဒိးဘၣ်ဒီးပအီၣ်လၢမး လၢညါန့ၣ်ဒုး ပဒိးဒီးပအီၣ်တချုးမးတဲဝဲ ဒီးမ့ၢ်လဲၤလဲၤယၤဒိၣ်ဖုနီၤ ဝဲပျးထီၣ်လိာ်သးခံ ဖဲန့ၣ်န့ၣ် ခံဂၤသၢဂၤယဲနၤနီၤ ဝဲလဲၤ ဝဲလဲၤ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 ဒၣ်နီၤ ဝဲလဲၤတုၤညီလၢ နတဲနီၤ လ့ဖးဒိၣ်တဖျၢၣ်န့ၣ် အခီၣ်ထံးယဲနၤ တုၤမ့ၢ်လၢဝဲလဲၤတုၤဒၣ်လၢလ့ဖးဒိၣ်တဖျၢၣ်န့ၣ်နီၤ အခီၣ်ထံးတဘျီညါနီၤ ပှၤဝဲကွၢ်ဒီးတၢ်ခီၣ်လီၢ်တၢ်ဖိတၢ်လံၤခီၣ်လီၢ်ဒုးအါမးနၤနီၤ ကဲဒိၣ်ဖု တဲဝဲဒၣ်ခါကန့ၣ်ဒုးဘၣ်ဒီးဒုး ဒီးပကဘၣ်ဒိးလီၤညီဖဲထံၣ်ယၤဒုးတဲဝဲ ဒီးမ့ၢ်ဒိးတဒိးယၤနီၤ ပှၤဒိးလီၤဒၣ်လၢပျံၤဖးဒိၣ်ယလီၤနီၤ ဒိးလီၤပာ်တၢ်ဖဲန့ၣ်န့ၣ်ဒုး ကအိၣ်ညီလၢတဘျုးခါယဲနၤ ကအိၣ်ဒၣ်လၢတဘျုးခါန့ၣ်ဝဲန့ၣ်နီၤ ဒိးလီၤပာ်တၢ်ဝံၤလၢမူးမူးနီၢ်နီၢ်န့ၣ်ဝဲန့ၣ် ဝဲဟးက့ၤဝဲဒၣ်န့ၣ်နီၤ အဝဲဟးက့ၤဟးက့ၤန့ၣ်ဒီး ပမ့ၢ်တဲလၢအဖုၣ်န့ၣ်ဒီး ဝဲဟးက့ၤတုၤလၢဒူပူၤတဝီပူၤန့ၣ်နီၤ ဝဲဟးက့ၤတုၤလၢဒူပူၤဒီး မ့မ့ၢ်လၢဖိၣ်ဃဲအီၤဒီး အဝဲအိၣ်တၢ်န့ၣ်ဒီး လ့ဖျၢၣ်ဒုးတမ့ၢ်လၢအယံၤအီၤ ဖိၣ်ဃဲမ့ၢ်လဲၤထီၣ်တကုာ်အီၤဒုးနီၤ တုၤလီၤနီၤ တထံၣ်ညါလၢနီၤ ဖိၣ်ဃဲနီၤ အဝဲလဲၤဖံးလဲၤမၤဒၣ်လၢ နတဲနၤလၢအခုးလၢသံၣ်ဒီးဟးက့ၤ ဒီးတခီတဘျီဒီးတၢ်ဖံးတၢ်မၤမ့ၢ်တဘၣ်ဒီး ဝဲဃုအီၣ်ဒ့ဖိညၣ်ဖိဖဲထံဖိကျိကပၤနီၤ ဖဲတၢ်တခွ့ၣ် ဖဲတၢ်တခီၣ်န့ၣ်နီၤ လၢနတဲနၤတၢ်တနၤန့ၣ်ဒီးနီၤ တၢ်တနၤန့ၣ်ဟီဒုး ဒ်သိးလၢ နတဲနၤကဆီမံၤနီၤ ကဆီဝါမံၤတဒုန့ၣ်ဒီး အဝဲဟးစၢ်ဒၣ်ဖဲလ့တဖျၢၣ်န့ၣ် အခီၣ်ထံးန့ၣ်ဒီးနီၤ ဟးစၢ်ဒၣ်ဖဲလ့တဖျၢၣ်န့ၣ် အခီၣ်ထံးန့ၣ် ယၤခီယၤခီနၤဧၢ တဖျၢၣ်ဖိန့ၣ်နီၤ အဝဲယီၢ်ဝဲညီလၢ နတဲနၤ ပှၤဟဲဒိးပျံၤဖးဒိၣ်န့ၣ်ဒီးနီၤ ဝဲယီၢ်ဘၣ်လၢပှၤဟဲဒိးပျံၤဖိနီၤ ပှၤနီၤ ဝဲဘၣ်ဝဲဒၣ်ဒီးပျံၤန့ၣ်ဒီးနီၤ ဝဲလီၤဃံဒၣ်ဖဲန့ၣ်နီၤ ပှၤနီၤ သီတနၤကျဲယၤနီၤ ကိးပသူနီၤ ပှၤဖိၣ်ဃဲဒုးအိၣ်လၢဒဲဒုးဝဲနၢ်ဟူဝဲနၤနီၤ ဖိၣ်ဃဲနၢ်ဟူဒီးအံၤဟ့ၣ်ဒီး တၢ်အံၤဒုးမုၢ်ဟးတၢ်ခံးယၤဒုးလဲၤထီၣ်တဘူၣ်ဝဲလဲၣ်နီၤ မ့မ့ၢ်လၢမုၢ်ဆ့ၣ်လါဝါဒီးဘၣ်သ့ၣ်သ့ၣ်နၤ လဲၤထီၣ်ဒုးကဘူးနၤ မ့ၢ်လၢမုၢ်နၤတၢ်ခံးယၤအံၤ ဒီးလဲၤဒုးတဘူၣ်ဘၣ်နၤနီၤ ဖိၣ်ဃဲန့ၣ် အဝဲအိၣ်ခိးအိၣ်ခိးနီၤ တုၤလၢမုၢ်ဝါနၤ တုၤမ့ၢ်လၢမုၢ်ဝါထီၣ်တဘျီညါနီၤ ဖိၣ်ဃဲဒုးတမၤယံာ်တမၤနီၢ်သးလၢၤဘၣ် တဝဲဒုးသးကဘၣ်လဲၤကွၢ်ဆိလီၤတဲဝဲ သးလဲၤကွၢ်ဆိမ့ၢ်ဝံၤမးဒီးနီၤ သးကဟးက့ၤဖီက့ၤလၢဘၣ်ဃးလၢနတဲနၤ လၢမ့ၤဖိလၢထံဖိန့ၣ်နၤနီၤ တဘျီညါန့ၣ်ဒုးနီၤ ပှၤဖိၣ်ဃဲန့ၣ် ဝဲလဲၤထီၣ်ဒၣ်န့ၣ် ဝဲလဲၤလဲၤလဲၤထီၣ်လဲၤတုၤဒၣ်လၢလ့တဖျၢၣ်န့ၣ်အခီၣ်ထံးန့ၣ် တုၤမ့ၢ်လၢဝဲလဲၤတုၤဒၣ်လၢ လ့တဖျၢၣ်န့ၣ်အခီၣ်ထံးတဘျီညါန့ၣ်နီၤ ဝဲကွၢ်ဒၣ်န့ၣ်နီၤ ဒီးကဆီဝါမံၤတဒုဒီးလီၤကူညီဖဲန့ၣ် ကိးပသူမးကိးပသူနီၤနီၤ ဖိၣ်ဃဲန့ၣ်ဒုးတမၤယံာ်တမၤနီၢ်သးလၢၤဘၣ်နီၤ ဝဲလဲၤဃီၤဒၣ်န့ၣ် ဝဲလဲၤဃီၤဒၣ်ဖဲန့ၣ်န့ၣ်တဘျီညါန့ၣ်ဝဲန့ၣ်ဒီးနီၤ ပှၤနီၤ ကဆီမံၤတဒုန့ၣ်ဒီးနီၤ ကွၢ်ဃီၤန့ၣ် ကဲ အဒုးနီၤ တမ့ၢ်ဘၣ်နီၤ မၤစၢၤယၤယဲနီၤ ခါကန့ၣ်ဒုးနီၤ ယလီၤဘၣ်တၢ်ကီတၢ်ခဲလံနီၤနီၤ ယဘၣ်ဒီးပျံၤန့ၣ်ဒုးနီၤ လၢဖဲမနၤလံနီၤ ယစုဆါလၢာ်လံ တဲနီၤ ယမၤတပ့ၢ်လၢၤဘၣ်နီၤနီၤ ဖိၣ်ဃဲတခီန့ၣ်နီၤ ပှၤနီၤ ကွၢ်ဃီၤဒၣ်နီၤ သူၣ်ကညီၤသးကညီၤနၤနီၤ တဘျီညါန့ၣ်ဒီး ဖိၣ်ဃဲန့ၣ် တမၤယံာ်တမၤနီၢ်သးလၢၤဘၣ်နၤဧၢ, တမၤယံာ်တမၤနီၢ်သးလၢၤဘၣ်ဘၣ်န့ၣ်ဒီးနၤ အဝဲ လဲၤဃဲၣ်လီၤဝဲဒၣ်လၢပျံၤနၤ, လဲၤဃဲၣ်လီၤပျံၤဝဲနီၤ ပှၤပျံၤ ထုးက့ၤတၢ်န့ၣ်နီၤ ပှၤအကျိၤအိၣ်တ့ၢ်ညီဒီးနုာ်ညီဒီးနီၤ, တထံၣ်ညါန့ၣ်ဝဲန့ၣ်ဒီးနီၤ အဝဲကဟးသ့ၣ်နီၤ ထီၣ်လီၤက့ၤအစုတဘူၣ်လၢၤဘၣ်ဒီးနီၤ ပှၤ ဝဲကွၢ်ဃီၤဒၣ်လၢဖိၣ်ဃဲမဲာ်န့ၣ်နီၤ ကဲ အဒုးနီၤ ဖိဒိၣ်ဖိၣ်ဃဲဧၢ, ခါကန့ၣ်ဒုးအုနီၤ မၤစၢၤဝဲလၢ ဖါတံၢ်တထံၣ်မးနီၤ ဖါတံၢ်အစုတပၤဒုးနီၤ ထီၣ်လီၤဒုးတဘူၣ်လၢၤဘၣ်နီၤ တဲဝဲနီၤ, ကဲ ဒီးမ့ၢ်နသ့ၣ်ညါဘၣ်ဘၣ်ဃးဒီးနီၤ ဘၣ်ဃးလၢပှၤသ့တၢ်အူတၢ်ပီ လၢမၤဘျါတၢ်ပူၤလီၤယဲဧါနၤနီၤ ဖိၣ်ဃဲတခီနီၤ လၢကျိၤလၢကျါဘၣ်လီၤဒုးသ့ယဲနၤ, ဒီးမ့မ့ၢ်ကန့ၣ်တခီန့ၣ်နီၤ တဲဝဲနီၤ သးကမၤဘျါန့ၢ်နၤနီၤ, တထံၣ်ညါန့ၣ်နီၤ ဖိၣ်ဃဲန့ၣ် အဝဲရူးဒီးတၢ်အူတၢ်ပီနီၤ ဖဲန့ၣ်န့ၣ် တစဲးဖိတမှဲးဖိဒီး မၤန့ၢ်ဒီးကသံၣ်ကသီဒီးပဲလီၤန့ၢ်လၢ ဘၣ်ဃးလၢ နတဲနၤလၢဖါတံၢ်ကဆီမံၤတဒုန့ၣ်နီၤ, ပဲလီၤန့ၢ်ဝဲဒၣ်ဝံၤအီၤတဖျါဖိဒီးနီၤ မၤသးဒီးနီၤ အဝဲထီၣ်လီၤဝဲဒၣ်တဘူၣ်ထီၣ်ညီကယီကယီဖိ အဒုးနီၤ အဝဲကွၢ်ဃီၤလၢဖိၣ်ဃဲမဲာ်န့ၣ်နီၤ, ကဲနီၤ အဒုးနီၤ ဖိဒိၣ်ဖိၣ်ဃဲ နၤဒုးနီၤ နမၤစၢၤဖါတံၢ်နီၤ, မ့တမ့ၢ်လၢနၤဘၣ်န့ၣ်နီၤ ဘၣ်သ့ၣ်သ့ၣ်ဒီးဖါတံၢ်န့ၣ်နီၤ ကသံဝဲဒၣ်ဖဲနတဲနီၤ လ့ဖးဒိၣ်တဖျၢၣ်အခီၣ်ထံးလီၤ, ခီဖျိလၢနမၤစၢၤဖါတံၢ်အခိၣ်အဃိန့ၣ်နီၤ ဖါတံၢ်န့ၣ်နီၤ စံးဘျုးစံးဖှိၣ်နၤဒိၣ်မးနီၤ. တချုးဒံးလၢနီၤ ဖါတံၢ်က့ၤဒံးဘၣ်န့ၣ်နီၤ ဖါတံၢ်န့ၣ်နီၤ ကဟ့ၣ်ဆွဲနၤတၢ်တမံၤနီၤနီၤ. ဒီးဖါတံၢ် နကဟ့ၣ်ယၤလၢဘၣ်ဃးလၢမတၤဒုလဲၣ် တဲဝဲ. ဒီးယဆိကမိၣ်သးလၢနီၤ ယကဟ့ၣ်လီၤနၤလၢယမဲတကပၤ အအံၤဒုနီၤ ယဟ့ၣ်နၤလၢယမဲတကပၤအံၤ ဒီးပာ်ဃာ်ဒုမ့ၢ်ဂ့ၤနီၤနီၤ. တဘျီညါန့ၣ်ဒု တချုးဒံးလၢ နတဲနၤကဆီမံၤတဒုန့ၣ် က့ၤဒံးဘၣ်န့ၣ်နီၤ ဝဲဆဲးလီၤဒၣ်မဲလၢဟီၣ်ခိၣ်န့ၣ်နီၤ. ဆဲးလီၤဝဲဒၣ်လၢမဲလၢဟီၣ်ခိၣ်ဝဲန့ၣ်နီၤ ဝဲထုးဒီးန့ၣ်လၢဖိၣ်ဃဲတပၤ ထုးဒီးန့ၢ်ဝဲဒၣ်လၢဖိၣ်ဃဲတကပၤဝဲန့ၣ်ဒီးနီၤ ပှၤနီၤ ဝဲစံးဘျုးစံးဖှိၣ်ကဒါဖိၣ်ဃဲန့ၣ်နီၤ ဖိၣ်ဃဲတခီန့ၣ်နီၤ စံးဘျုးစံးဖှိၣ်အီၤယဲ ဒီးခံခီယၢ်ပၤ စံးဘျုးစံးဖှိၣ်သးဝံၤအီၤဒုနီၤ လၢနတဲနၤ ကဆီမံၤတဒုန့ၣ်ဟီန့ၣ်နီၤ ဝဲက့ၤဒၣ်န့ၣ် ဝဲက့ၤက့ၤန့ၣ်နီၤ က့ၤဒၣ်တကၠိဖိတခံတဒၢနီၤနီၤ ကနၣ်လၢဖိၣ်ဃဲကွၢ်ကၠိဒၣ်က့ၤခံတဒၢလံ ဒီးတထံၣ်ညါန့ၣ်နီၤ ဖိၣ်ဃဲန့ၣ်နီၤ ဝဲယီၤလီၤက့ၤလၢ ဘၣ်ဃးလၢနတဲနၤလၢကဆီမံၤပာ်တ့ၢ်န့ၢ်အီၤမဲတကုာ်န့ၣ်နီၤ တုၤမ့ၢ်လၢဝဲယီၤထီၣ်ဝံၤတဘျီညါန့ၣ် ဝဲဟးက့ၤလီၤဝဲဒၣ်န့ၣ် ဝဲဟးက့ၤဟးက့ၤန့ၣ်နီၤ ဝဲဟးက့ၤလီၤတုၤလၢနတဲနၤလၢအဒဲန့ၣ်နီၤ တုၤမ့ၢ်လၢဟးက့ၤလီၤတုၤလၢအဒဲန့ၣ်နီၤ က့ၤပာ်ဒၣ်ဖဲ နတဲနၤတၢ်လၢဒီးကိးပူၤဒုဃဲနၤနီၤ တထံၣ်ညါန့ၣ်နီၤ ဖိၣ်ဃဲန့ၣ်နီၤ ဝဲအိၣ်ဝဲဒၣ်ယၤန့ၣ်န့ၣ်နီၤ မုၢ်ဆ့ၣ်ထီၣ်ဒီးတဂီၤနၤ ဖိၣ်ဃဲန့ၣ်နီၤ ဝဲလဲၤဖံးဝဲလဲၤမၤ ဝဲလဲၤဖံးဝဲလဲၤမၤနီၤ ဖဲလၢဝဲလဲၤဖံးလဲၤမၤဆၢကတီၢ်န့ၣ်ဒုနီၤ လၢနတဲနၤကဆီမံၤတဒုန့ၣ်နီၤ အမဲကိးပူၤန့ၣ်နီၤ အိၣ်ဝဲဒၣ်လၢအဖိမုၣ်ဒၣ်နီၤ ပှၤဖိၣ်ဃဲလဲၤဖံးလဲၤမၤန့ၣ်နီၤ ကဆီမံၤ အမဲန့ၣ်နီၤ ကဆီမံၤဖိမုၣ်တဒုန့ၣ် ဝဲဟူးထီၣ်ဝဲဒၣ်ဖဲန့ၣ်န့ၣ် ဟူးထီၣ်ဝဲဒၣ်ဖဲန့ၣ်န့ၣ်နီၤ ဖီအီၤတ့ၤအီၤဘၣ်ဃးလၢနီၤ ကသူဟီၣ်ဘီၣ်နီၤ တၢ်အီၣ်တၢ်အီ မၤပာ်န့ၢ်ဝဲဒၣ်နီၤ ဖိၣ်ဃဲန့ၣ်နီၤ လၢလၢပှဲၤပှဲၤနီၤ တုၤမ့ၢ်လၢမၤပာ်န့ၢ်ဒၣ်ဖိၣ်ဃဲဝံၤတထံၣ်ညါဝဲန့ၣ်ဒီးနီၤ ဝဲက့ၤဝဲလီၤလၢကဆီမဲကိးပူၤန့ၣ်နီၤ လၢနတဲနၤမုၢ်လီၤဘၣ်မုၢ်ထူၣ်ထီၣ်န့ၣ်ဒုနီၤ ဖိၣ်ဃဲတခီန့ၣ်ဒု ဝဲဟးက့ၤလံ ဝဲဟးက့ၤဟးက့ၤန့ၣ် ဝဲဟးက့ၤတုၤလၢဒဲန့ၣ်နီၤ ဟးက့ၤတုၤလၢဒဲန့ၣ်နီၤ ကဖီအီၣ်မ့ၤကဖီအီၣ်ထံနီၤ ဖီထီၣ်ကပၢၤဒီးအ့ၣ်ဟ့ဒီး ကပၢၤတဖျၢၣ်ဒုကိၢ်ရၤလဲၣ်နီၤ ဝဲကုၢ်ထီၣ်ပယီၤလၢအခိၣ်ဒီး ဒီးမ့ၤဖိထံဖိသ့ၣ်တဖၣ်ဒီးမံလံမး ဝဲကုၢ်ထီၣ်ဒီးလၢန့ၣ်တဖျၢၣ်အိၣ်ပယီၤဒီးတၢ်အီၣ်တၢ်အီကသူဟီၣ်ဘီၣ်သ့ၣ်တဖၣ်နီၤ ပှၤလၢဝံၣ်ဝံၣ်လၢဆၢဆၢဒီးနီၤ ဒီးတၢ်ဒုနီၤ ယအိၣ်ညီလၢပှၢ်ခိၣ်လၢပှၢ်ပူၤ မ့ၢ်လၢနီၤ မတၤတဂၤအိၣ်မးလၢသူၣ်အိၣ်သးအိၣ်လၢကဟဲဖီန့ၢ်ယတၢ်လၢပှၢ်ခိၣ်လၢပှၢ်ပူၤဒုနီၤ ကဘၣ်မ့ၢ်မတၤတဂၤလဲၣ်နၤနီၤ ဖိၣ်ဃဲန့ၣ် ဝဲဆိကမိၣ်ထံတဖျၢၣ်ဖိအါ တၢ်ဒုးဘၣ်ဒီးဒုး ပှၤကညီလၢဒူပူၤတဝီပူၤဒုး မ့ၢ်ပျးလဲၣ်နၤတၢ်ဒုးနီၤ တၢ်ဒုးအီၣ်ဘူၣ်ဂ့ၤတဘူၣ်ဂ့ၤဒုးအီၣ်လီၤနီၤ ဖိၣ်ဃဲဘၣ်ယၤလၢဝဲလီၤဘဲယၤန့ၣ်နီၤ ဝဲဖီဒုးတမုာ်လၢၤဘၣ်နီၤ ဒီးတထံၣ်ညါန့ၣ်ဒုးနီၤ ဝဲဖီအီၣ်လၢဘၣ်ဃးလၢ ဝဲအီၣ်လၢဘၣ်ဃးလၢတနၤလၢမ့ၤဖိလၢထံဖိန့ၣ် အီၣ်မ့ၤအီထံတဖျၢၣ်ဖိနီၤ ဝဲအိၣ်ဘှံးအိၣ်သါဒၣ်ဒီး ဝဲမံကမၣ်လိာ်သးနၤနီၤ ဝဲနီၤ ဝဲမံမံဒီးတုၤလၢမုၢ်ဝါနၤဧၢ မံတုၤလၢမုၢ်ဝါနၤ အ့ဟ့ဒီး ယအီၣ်ဒၣ်မဟါတလိၣ်ဒီး ဆိကမိၣ်သးလၢသံဒီး တၢ်ဒုးတသံမး တဘၣ်တၢ်နီတမံၤဘၣ်နၤနီၤ ပှၤနီၤ မ့မ့ၢ်လၢနတဲနၤနၤ ဖါတံၢ်အိၣ်လၢဒူပူၤတဝီပူၤနီၤ ဝဲတဲလိာ်သး ကဲ တၢ်မၤတခိၣ်ဒုးတဲဝဲနီၤ ပှၤပကဘၣ်လဲၤကွၢ်က့ၤလၢနီၤ လၢပပျံၤတခါန့ၣ်ထံၣ်ယၤတဲဝဲ ခံသီသၢသီဒီပူၤလံဒီးနီၤ တလဲၤကွၢ်ဘၣ် ဒီးမ့ၢ်လဲၤတလဲၤယၤနီၤ ဝဲပျးထီၣ်လီၤသးခံနၤ ဒီဒိၣ်ဖုန့ၣ်ဒုးတဘျုးဂၤယဲနၤ ဝဲလဲၤ ဝဲလဲၤလဲၤဒၣ်န့ၣ်နီၤ ဝဲလဲၤတုၤလၢလ့ဖးဒိၣ်တဖျၢၣ်န့ၣ် အခီၣ်ထံးန့ၣ်ဒုးနၤ တုၤမ့ၢ်လၢဝဲလဲၤတုၤဝဲဒၣ်လၢလ့ဖးဒိၣ်တဖျၢၣ်န့ၣ် အခီၣ်ထံးန့ၣ်ဝဲန့ၣ်ဒီးနီၤ ပှၤဝဲကွၢ်ဝဲဒၣ်န့ၣ်နီၤ တၢ်ဂဲၤပျုၢ်လီၢ်တလိၣ်နီၤ အ့ဟ့နီၤ တဆံးဂီၤဘၣ်နီၤနီၤ လီၤဂာ်မးလၢအလီၢ်ဘၣ်ဒၣ်ဒုး ပှၤတၢ်တခါဒုးမ့ၢ် အဘၣ်တဘၣ်ဒီးနီၤ တယာ်ဘၣ်ဘၣ်လၢနၤတၢ်အံၤ လၢဖိၣ်ဃဲဒၣ်န့ၣ် ဘၣ်သ့ၣ်သ့ၣ်ဝဲဟဲအိၣ်ဘူးဝဲတၢ်တခွံၣ်တၢ်တခွါအံၤဟီဧါနီၤ ဒီးကြၢးဒုးဘၣ်ဘၣ်လဲၣ်ဒၣ်နီၤ ကဲ အဒုးဒိၣ်ဖုတဲဝဲ ပကလဲၤကွၢ်ကၠူၣ်လီၤပျးလၢနီၤ လ့တဖျၢၣ်နီၤ လ့ခိၣ်လ့ဃၢၤသ့ၣ်တဖၣ်ဒုး မ့ၢ်ကတိၤဒီးပှၤတီၤဝဲဒဲဖျၢၣ်ဖျၢၣ်ယါနီၤ ဝဲဟးစၢ်ကွၢ်တၢ်ဖဲန့ၣ်န့ၣ် ယါခီယါခီန့ၣ်နီၤ ဝဲထံၣ်လီၤကၠိဒၣ်လၢပှၤဒဲတဖျၢၣ်နၤဧၢ ဝဲထံၣ်လီၤကၠိဒၣ်လၢပှၤဒဲတဖျၢၣ်န့ၣ်တဘျီညါဝဲနီၤ ပှၤနီၤ ကဲ အဒုးဒိၣ်ဖုနီၤ ပကလဲၤလီၤကးပျးလၢဒဲတဖျၢၣ်န့ၣ်နီၤ ပကကးပျးဒ်နီၤ မ့ၢ်ဒ်သိးလၢပပျံၤန့ၣ် မ့ၢ်အဘၣ်တၢ်န့ၣ် မ့ၢ်နၢ်ဟူတၢ်ကိးပသူသီၣ်တမံၤမံၤယါနီၤ ဝဲလဲၤနၤနီၤ ဝဲလဲၤလဲၤန့ၣ်ဒီး ဝဲလဲၤလီၤတုၤလၢတဲနၤ ဖိၣ်ဃဲန့ၣ်ဒီးအဒဲခီၣ်ထံးန့ၣ်, တုၤမ့ၢ်လၢဝဲလဲၤလီၤတုၤလၢဖိၣ်ဃဲအဒဲခီၣ်ထံးတဘျီညါန့ၣ်နၤ, ဝဲလဲၤကိးဒၣ်န့ၣ်ဒီးနီၤ, အၢဒဲကစၢ်, အၢဒဲကစၢ်နီၤ, ပှၤဖိၣ်ဃဲတခီန့ၣ်ဒုး တၢ်ကိးဆၢအီၤဧၢ, ဘၣ်လီၤတဲဝဲ, ပှၤဖိၣ်ဃဲဒုးနီၤ ကွၢ်နီၣ်ဘၣ်ဒီး အၢ ဘၣ်လၢဖါတံၢ်တၢ်မုၢ်, ဒ်သိးလၢဖါတံၢ်န့ၣ်သ့ၣ်နီၤ ဝဲကွၢ်နီၣ်ဖိၣ်ဃဲန့ၣ်ဒုးဘၣ်ယဲလီၤ, ပှၤတၢ်လီၤဒုးဘၣ်ဒီးလၢဖိၣ်ဃဲဒုးနီၤနီၤ, ကဲ အဒုးဒီးဖါတံၢ်ဧၢ ဒီးတမံၤဂ့ၤတမံၤဂ့ၤနီၤ ဟဲထီၣ်ဘုသးလၢနီၤ ဘၣ်ဃးနီၤ လၢဒဲပူၤဒုးနီၤနီၤ, ဒီးဝဲလဲၤထီၣ်လၢဒဲပူၤန့ၣ်, ဝဲလဲၤထီၣ်လၢဒဲပူၤနီၤ ဝဲကးဒၣ်ဖိၣ်ဃဲန့ၣ် ဒီးတမ့ၢ်ဘၣ်အံၤနီၤ ဖိဒိၣ်ဖိၣ်ဃဲတဲဝဲ, အဒုးနီၤ မ့ၢ်ဖါတံၢ်ပျံၤတလိၣ်ဒုးမ့ၢ်အဘၣ်ယၤတဲဝဲနီၤ ဒီး နအိၣ်ဘူးဖဲဒီး မ့ၢ်နနၢ်ဟူဒ်သိးတၢ်သီၣ်တၢ်သဲယၤတဲဝဲ, ဖိၣ်ဃဲတခီန့ၣ်နီၤ အါတဘျီညါဒုးမ့ၢ်ဘၣ်လံဒီးဘၣ်လံလီၤတဲဝဲနီၤ, အၢဒီးတဲဝဲနီၤ ပှၤ သးတနၢ်ဟူတၢ်သီၣ်တၢ်တသဲဒုးနီတမံၤဘၣ်ဒီးတဲဝဲနီၤ, ပှၤတထံၣ်ညါဒီးဖါတံၢ်ယၤဒုး ဝဲဆိကမိၣ်ထီၣ်လၢသးပူၤဒီး ဖိၣ်ဃဲဒုးလံယၤလံယၤဒုးနီၤ, ဒီးတမ့ၢ်ဘၣ်ဒီးဖိဒိၣ် ယဆိကမိၣ်ဒုးအမ့ၢ်ဘၣ်လၢတၢ်ဒိၣ်တၢ်ထီဒုး နဲနအိၣ်ဘူးဖဲဒုးနကဘၣ်နၢ်ဟူဝဲ, ဒီးသးတနၢ်ဟူဘၣ်တဲဝဲနီၤ, ပှၤဝဲကးဖိၣ်ဃဲညါနီၤ ဖိၣ်ဃဲဒုးတဲလီၤ နသ့ၣ်ညါဝဲတၢ်ဝဲမၤတဘၣ်လၢယဲနၤနီၤ, တၢ်ခံသီတၢ်သၢသီတၢ်ဝဲန့ၣ် အၢနီၤ အဒုးနီၤ ဖါတံၢ်ဒုးဟဲကးဒီးကးအံၤလီၤတဲဝဲနီၤ, ကဲ ဒီးတမံၤဂ့ၤတမံၤနီၤ ဖါတံၢ်ဒုးကက့ၤလီၤနီၤ, တချုးလၢဝဲက့ၤဘၣ် ဝဲစံၣ်လီၤနီၤ ပှၤနီၤ ဝဲထံၣ်ကၠိလၢနီၤ လၢတၢ်ကနၢၣ်ပူၤနီၤ, မၤသးဒုးအိၣ်လၢကဆီမဲတဘိနၤဧၢ, အိၣ်လၢကဆီမဲတဘိန့ၣ်နီၤ, ပှၤတထံၣ်ညါဒီးဖါတံၢ်အဝဲကွၢ်န့ၣ်နီၤ, ဝဲမိၣ်န့ၢ်သးလီဝဲဒၣ်န့ၣ်ဒုးနီၤ မိၣ်န့ၢ်သးလီသ့ၣ်နီၤ ကဃ့လၢဖိၣ်ဃဲဒုး ဖိၣ်ဃဲဟ့ၣ်အီၤဝဲလဲၣ်နၤနီၤ, တဘျီညါဒီးဝဲတဲပိၢ်တဲဘၣ် ဝဲကိးထီၣ်လိာ်သးဒီးဒီဒိၣ်ဖုတစဲယၤတကဲ, ခါကန့ၣ်ဒုးပက့ၤလီၤတဲဝဲနီၤ ဒီးဝဲဟးက့ၤဒၣ်န့ၣ်, အဝဲဟးက့ၤဟးက့ၤန့ၣ်ဒီး, ဝဲဟးက့ၤတုၤလၢသဝီပူၤန့ၣ်, တုၤမ့ၢ်လၢဝဲဟးက့ၤတုၤလၢသဝီပူၤဝဲန့ၣ်နီၤ ဝဲအိၣ်ဘှံးဝဲအိၣ်သါ, ဒီးလၢမုၢ်ဆ့ၣ်ထီၣ်ဒီးတဂီၤနၤနီၤ, ဖဲလၢမုၢ်ဆ့ၣ်ထီၣ်ဒီးတဂီၤန့ၣ်ဒီး ပှၤဝဲသးတမုာ်ဘၣ်နီၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီးဘၣ်ဒီးဒုးဘၣ်လဲၤတဲညီတဝီသးပှၢ်နီတစဲးဖိနၤတဲဝဲ, မ့ၢ်တလဲၤတဲတဝီသးပှၢ်အီၤဒုးတသ့ဘၣ်နၤတဲဝဲ, တဘျီညါန့ၣ်ဒုး ဝဲစံၣ်လီၤဝဲဒၣ်န့ၣ်နီၤ ဝဲလဲၤ, အဝဲလဲၤလဲၤန့ၣ်နီၤ, ဝဲလဲၤတုၤလၢတဝီသးပှၢ်န့ၣ်နီၤ အဒၢးခီၣ်ထံးန့ၣ်နီၤ, တုၤမ့ၢ်လၢဝဲလဲၤတုၤဝဲဒၣ်လၢတဝီသးပှၢ်ဒၢးခီၣ်ထံးတထံၣ်ညါန့ၣ် လဲၤကိးဒၣ်အၢဒိၣ်ဖု, အၢဒိၣ်ဖုတဝီသးပှၢ်နီၤ, တဝီသးပှၢ်န့ၣ် ဒီးကွၢ်လီၤမဲာ်န့ၣ်ဒီး အၢ ဒီးဘၣ်လီၤ, ဒီးတဲဒၣ်ဒိၣ်ဖုတဲဝဲ, အ့ ဒီးသးဟဲလၢနအိၣ်ဒုးနီၤ တဲဝဲတၢ်ဂ့ၢ်တၢ်ကျိၤဒုးအိၣ်ညီတစဲးဖိတမှဲးဖိနၤတဲဝဲ ဒီးမတၤဒုးတၢ်ဂ့ၢ်တၢ်ကျိၤလဲၣ်နီၤ, အၢ ဒီးခီလၢလဲၤထီၣ်မ့ၢ်တုၤလၢနဟံၣ်ပူၤနဃီပူၤမးဒီး ကတဲပၠးနၤတဲဝဲ, တုၤမ့ၢ်လၢဝဲလဲၤထီၣ်တုၤလၢဒၢးပူၤန့ၣ် ဒီးဒိၣ်ဖုဘၣ်လီၤတဲဝဲ, ပှၤနီၤ သးလဲၤဒိးပျ့ၤန့ၣ်ဒုးနီၤ, ဖဲတၢ်ခံသီသၢသီတီၢ်ပူၤသးတလဲၤကွၢ်ဘၣ်ဒီးနီၤ, တုၤမ့ၢ်လၢသးလဲၤကွၢ်န့ၣ်ဒုး အလီၢ်ဘၣ်ဒိၣ်ဖုတဲဝဲ သးသ့ၣ်ညါတဲဝဲ, အလီၢ်ဒုးဘၣ်တၢ်ဟီနီၤ တၢ်လီၢ်လီၤကဝီၤဖးလဲၢ်တကဝီၤဖိညါဒီးနီၤ, ဒီးမၤသးဖဲတၢ်ခိၣ်တၢ်ဃၢၤဒုးနီၤ, ယဆိကမိၣ်သးလၢဖိၣ်ဃဲဒီးလဲၤအိၣ်ဖးယံၤဒီး အိၣ်ဖဲပှၢ်တဘ့ၣ်န့ၣ်အပူၤဒီး တ့ထီၣ်ဒီးအဒဲဖိန့ၣ်တဲဝဲနီၤ, ယဆိကမိၣ်ဒုးနီၤ တၢ်ဖိတၢ်လံၤဒုးဘၣ် ဒီးပှၤလဲၤမၤပူၤဖျဲးဒၣ်န့ၣ်ဒုးကဘၣ်မ့ၢ်ဒီးလၢဖိၣ်ဃဲဒီးလီၤတဲဝဲနီၤ, တထံၣ်ညါန့ၣ် ဒ်သိးလၢနတဲနၤ တဝီသးပှၢ်န့ၣ်ဟီဒုး ဝဲသးတမုာ်ယဲၢ်ဘၣ်နၤနီၤ, အါ ဒိၣ်ဖု, နဟးဆိကမိၣ်ကမၣ်တၢ်ဒုးနီၤ, တၢ်ဒုးတဘၣ်လၢၤဘၣ်တဲဝဲ လၢညါဖိၣ်ဃဲအိၣ်ဖဲဒီး နဆိကမိၣ်ကမၣ်ဘၣ်ဖိၣ်ဃဲ, ဒီးဖိၣ်ဃဲဒီးလဲၤအိၣ်လၢပှၢ်ခိၣ်လၢပှၢ်ပူၤလံ, တၢ်ဒုးနဆိကမိၣ်ကမၣ်ဒီး ကလဲၤခီလဲၣ်နၤတဲဝဲနီၤ, အၢ ယဆိကမိၣ်ဒီးကဘၣ်မ့ၢ်ဝဲလီၤ, အါ နဆိကမိၣ်ဒီး ပှၤဟးအိၣ်လၢပှၢ်ခိၣ်လၢပှၢ်ပူၤလံ နဆိကမိၣ်ယၤဒုး နဆိကမိၣ်တသ့လၢၤဘၣ်, တၢ်တမ့ၢ်လၢပှၤအိၣ်လၢဒူပူၤတဝီပူၤလၢၤနီၤ, တဝီသးပှၢ်တဲအီၤဒ်န့ၣ်ဝံၤဒုးနီၤ မ့ၢ်ဘၣ်ဃးလၢနတဲနၤ ပှၤတဝီဖိနၤန့ၣ် ဝဲမၤတသ့ဝဲမၤတဘၣ်လၢၤဘၣ်ဒီးနီၤ, အၢ မ့မ့ၢ်ကန့ၣ်ခီဒီးသးကက့ၤလီၤနၤနီၤ, ဝဲက့ၤအိၣ်ဖဲတဝီပူၤဒုးနီၤ ခံသီသၢသီနၤ မ့မ့ၢ်လၢဖိၣ်ဃဲတခီန့ၣ်နီၤ ဝဲလဲၤဖံးလဲၤမၤ, လဲၤဖံးလဲၤမၤဒီးဟးက့ၤဒုးနီၤ တဘၣ်လိၣ်ဖီအီၣ်တ့ၤအီၣ်ဘၣ်အံၤနၤ, ဟးက့ၤတုၤဒုးအိၣ်တကုၢ်လၢအီၣ်နၤနီၤ ဖိၣ်ဃဲဒုးကိးမုၢ်နံၤနီၤ မၤတၢ်ယၤန့ၣ်နီၤ, ပှၤနၤနံၤအါသီအါဒီးဖိၣ်ဃဲနီၤ ဝဲသူၣ်တမုာ်ဝဲသးတမုာ်ယဲၢ်ဘၣ်အံၤနၤနီၤ, အၢ ဒီးတဲဒၣ်တမ့ၢ်ဘၣ်နီၤ မ့ၢ်ပာ်လီၤသးလၢနအိၣ်ဒီးယၤဖဲအံၤန့ၣ်ဒီး အိၣ်လၢတီၤအိၣ်လၢဒဲဒီးတဲဝဲနီၤ ဟဲလိၣ်ဖျါထီၣ်နသးမး တဲဝဲဒီးနမၤယၤဒီးသးတယာ်က့ၤတၢ်ခိၣ် သးတယာ်က့ၤတၢ်ခံးဒုးဘၣ်ဘၣ်လဲၣ်နၤတဲဝဲနီၤ, ဒီးနမ့ၢ်သူၣ်အိၣ်သးအိၣ်ယၤဒီးပှၤတၢၢ်န့ၣ်ဒီး ဟဲလိၣ်ဖျါထီၣ်နသးနၤနီၤ, တထံၣ်ညါန့ၣ်ဒုးအၢနီၤ ပှၤနၤ ဒ်သိးလၢနတဲနၤ ကဆီမံၤအဖိမုၣ်န့ၣ် ဟဲလိၣ်ဖျါထီၣ်သးလံနၤ, ဟဲလိၣ်ဖျါထီၣ်သးတဘျီညါနၤ ပှၤနၤ ဖိၣ်ဃဲကွၢ်ဒီး အၢ ဒီးဝဲဒၣ်တလီၤဆီညီဒီးစီၤပၤဖိမုၣ်ဘၣ်အံၤနၤ, ဒိၣ်တၢ်ဂ့ၤဒိၣ်တၢ်ဝါ ဒီးဒိၣ်တၢ်ဒုးလီၤအဲၣ်လီၤကွံနၤဝဲဒၣ်နၤ ပှၤတထံၣ်ညါဝဲဒၣ် ဒ်သိးလၢကဆီဝါဖိမုၣ်န့ၣ်တၢ်တဲအီၤနီၤ ဘၣ်ဃးလၢမ့ၢ်ဖိထံဖိ ဖဲနလဲၤဖံးနလဲၤမၤတၢ်လၢခုးလၢသ့ၣ်ဆၢကတီၢ်န့ၣ် ယအိၣ်လၢနလီၢ်ခံန့ၣ်နီၤ ယဖီအီၣ်တ့ၤအီၣ်ဝံၤနီၤ ဘၣ်ဃးလၢတၢ်အီၣ်တၢ်အီသ့ၣ်တဖၣ်န့ၣ်ဒီး တမ့ၢ်လၢပှၤဒူဖိပှၤသဝီဖိဘၣ်တဲဝဲ ကဲဝဲဒၣ်လၢသးလီၤနီၤ သးဖီအီၣ်သးတ့ၤအီၣ်ဝံၤနီၤ ဘၣ်ဃးလၢတၢ်အီၣ်တၢ်အီသ့ၣ်တဖၣ်န့ၣ်မ့ၢ်တဲဝဲနီၤ တုၤမ့ၢ်လၢကန့ၣ်န့ၣ်တဘျီညါဘၣ်နီၤ ပှၤဖိၣ်ဃဲတဲဝဲသးခုထီၣ်ညါတစဲးဖိနၤဧၢနီၤ ဒီး အဒုးတဲဒၣ်သးမၢလီၤပာ်နၤ ဒီးယမ့ၢ်အိၣ်ဒီးနၤခံဂၤန့ၣ်ဒုးနီၤ ယလိၣ်ဖျါသးဒုးသ့နီၤ လၢနတဲနီၤ ပှၤမ့ၢ်ဟဲဟးဘၣ်လၢနတီနဒဲ ပှၤမ့ၢ်ဟဲဟးဘၣ်န့ၣ်မ့ၢ်တဲဝဲနီၤ ပှၤဝဲဒုးယလိၣ်ဖျါသးဒုးသ့ဘၣ် တဲဒၣ်မ့မ့ၢ်ကန့ၣ်တခီန့ၣ်ဒုးနီၤ တဘၣ်တၢ်နီတမံၤဘၣ်နီၤ ပှၤဖါတံၢ်တဂၤန့ၣ်ဒုးနီၤ ဝဲသူၣ်လီၤသးကွံဒၣ်လၢနတဲနၤ ဖိၣ်ဃဲတဂၤန့ၣ် ကဆီမဲန့ၣ်ဒုးနၤ ဝဲသူၣ်လီၤသးကွံဒၣ်ဖဲန့ၣ်န့ၣ်ဒုးနီၤ ပှၤတၢ်ဒုး တၢ်လၢဖိၣ်ဃဲတဂၤဒီး ယကဘၣ်လဲၤဃ့ညီကဆီမဲတဘိတထံၣ်ဧါဒုးနၤ ဝဲကိးထီၣ်လိာ်သးဒီးတမူဒီးတကိးဖဲန့ၣ်န့ၣ်ဒုး အိၣ်ညီလၢတဘျုးဂၤယဲနၤ ကဲ အဒုးဒိၣ်ဖုတဲဝဲ ပကလဲၤဃ့ညီလၢဖိၣ်ဃဲတဂၤနၤ ကဆီမဲတဘိထံၣ်တဲဝဲနီၤ ပလဲၤဃ့မ့ၢ်န့ၢ်အီၤဒီး ပကဟးက့ၤယီၤတဲဝဲဒီး ပကဟးက့ၤဆါဒီး ပကန့ၢ်ကျိၣ်ဖိစ့ဖိဒီးနၤ ဒီဒူၣ်ဒီထၢလီၤနၤနီၤ တဘျီညါန့ၣ်ဒီး အၢဒီးဒိၣ်ဖု နတဲဒၣ်တခါဒီးပိၢ်ဘၣ်နၤဒီး မ့မ့ၢ်လဲၤတလဲၤယၤတဲဝဲနီၤ ဝဲပျးထီၣ်လီၤသးခံနၤဖဲန့ၣ်န့ၣ်နီၤ ဝဲလဲၤ ဝဲလဲၤလဲၤဒၣ်န့ၣ်ဒီး အိၣ်ညီလၢတစ့ၢ်ဖိယဲနၤ အိၣ်ညီလၢတစ့ၢ်ဖိန့ၣ်ဝဲန့ၣ် ဝဲလဲၤတုၤလၢဘၣ်ဃးလၢ နတဲဒၣ်လၢဖိၣ်ဃဲအဒဲန့ၣ်ဒုးနၤ တုၤမ့ၢ်လၢဝဲလဲၤတုၤဒၣ်လၢဖိၣ်ဃဲအဒဲန့ၣ် လဲၤကိးဒၣ်နီၤ အၢ ဖိဒိၣ်ဖိၣ်ဃဲ အၢ ဖိဒိၣ်ဖိၣ်ဃဲနီၤ ဖိၣ်ဃဲတၢ်ကိးဆၢဟၢ ဘၣ်လီၤတဲဝဲ အ့ ဒီးတဲဒၣ်ဆိကမိၣ်သးလၢဟဲဟးအိၣ်တကိးနၤအံၤနၤတဲဝဲ အၢ ဒီးမ့မ့ၢ်ကန့ၣ်တခီန့ၣ်တဲဝဲနီၤ ပှၤဒီးမ့ၢ်ဟဲတဟဲယၤနၤနီၤ တထံၣ်ညါန့ၣ်ဝဲန့ၣ် ဝဲလဲၤထီၣ်လၢဖိၣ်ဃဲအိၣ်န့ၣ်နၤ ဝဲလဲၤထီၣ်ဒၣ်လၢဖိၣ်ဃဲအိၣ်န့ၣ် ဒီးတဲဒၣ်တမ့ၢ်ဘၣ်အ့နၤ အအံၤဒုးဒီးဆိကမိၣ်သးလၢယကဟဲဃ့နၤတၢ်တမံၤနၤတဲဝဲ ဒီးနကဟဲဃ့ဒီးမတၤဒုးလဲၣ်နၤတဲဝဲ ဒီးသးတဟဲဃ့တၢ်ဒုးနီၤ တမ့ၢ်လၢအဂုၤလၢအဂၤဘၣ်နီၤ သးထံၣ်လၢ နကဆီမဲတဘိန့ၣ်တဲဝဲ နကဆီမဲတဘိန့ၣ်နီၤ မ့ၢ်နဟ့ၣ်ယၤဒုးကသ့ယဲၢ်ဧါနၤတဲဝဲ ဖိၣ်ဃဲတခီဒီးနီၤ ပှၤဝဲတယာ်ထံတဖျါဖိန့ၣ်နီၤ အါ မ့ၢ်ဘၣ်ဃးလၢကဆီမဲဒုးဟ့ၣ်နၤဒုးသ့ဝဲလဲၣ်နၤတဲဝဲ တၢ်ပကဆီမဲဒီးအိၣ်တဘိဒီးတဲဝဲနီၤ ဒီးမ့ၢ်ဟ့ၣ်ဆိယၤဒုးနီၤ ကကဲဝဲယၤတဖျါဖိဒီးတဲဝဲ တဲဒၣ်သးဟ့ၣ်နၤတသ့ဘၣ်နီၤ ဝဲဃ့ဃ့ဃ့ဖဲလဲၣ် ဃ့ဒၣ်သ့ၣ်နီၤ ဃ့ဒၣ်တန့ၢ်ဘၣ်နီၤ တုၤမ့ၢ်လၢဝဲဃ့ဒၣ်တန့ၢ်လၢၤဘၣ်တဘျီညါဘၣ်ဒီးနီၤ ပှၤနီၤ ဝဲသူၣ်ဒိၣ်သးဖျိးထီၣ်နတဲနၤလၢ ဘၣ်ဃးလၢ နတဲနၤလၢဖိၣ်ဃဲလံ ဂ့ၤလံတဲဝဲ ယဃ့နတၢ်လၢနီၤ လၢအမုာ်ဒီးနတဟ့ၣ်ယၤဘၣ် အအံၤဒုးနီၤ နအဲၣ်ဒိးလၢနီၤ ယဟဲဃ့နၤလၢနီၤ လၢတၢ်သူၣ်ဒိၣ်သးဖျိးလၢဟဲမၤသံမၤ ဟဲမၤသံမၤဝီနၤတလိၣ်ဘၣ် သးကဟဲဒၣ်ဝဲနၤနီၤ တထံၣ်ညါဒီးဝဲကိးထီၣ်သးဒီဒိၣ်ဖုတဘျီညါဒီး ကဲဒိၣ်ဖု ကံၣ်လီၤတခီ ဖိၣ်ဃဲဝဲဒုးနီၤ ပှၤပတဲဒၣ်လၢအမုာ်ဒုးပတဲဒုးတန့ၢ်ဘၣ် ပကဘၣ်တဲအီၤလၢကၢ်လီၤတဲဝဲနီၤ ပှၤဝဲဟးက့ၤတၢ်နၤ အဝဲဟးက့ၤဟးက့ၤနီၤ ပှၤတၢ်ဒုးယကဘၣ်လဲၤစံယိညီဒီးတဝီသးပှၢ်ဒံးဧါဒုးနီၤ မ့ၢ်လဲၤမၤယၤဒုးနီၤ ပှၤခဲကိာ်ဒုးနီၤ တပ့ၢ်ဘၣ်နၤနီၤ ဝဲလဲၤဃီၤဒၣ်လၢတဝီသးပှၢ်န့ၣ် ဝဲလဲၤဃီၤဒၣ်လၢတဝီသးပှၢ်နီၤ ပှၤဝဲတဲဒၣ်ဒိၣ်ဖုတဝီသးပှၢ်ဧၢ တၢ်လၢဖိၣ်ဃဲတဂၤဒီးအိၣ်ဒီးကဆီမဲတဘိတဲဝဲ အကဆီမဲတဘိန့ၣ်နီၤ ယလဲၤဃ့အတၢ်လၢမုာ်မုာ်ခုၣ်ခုၣ်ဒီးနီၤ ဝဲတဟ့ၣ်ယၤဘၣ်တဲဝဲနီၤ ပှၤဒုးနီၤ ပကဘၣ်ကွၢ်ကျဲၤကွံာ်အီၤလၢဒုးတဲဝဲ ပကဘၣ်လဲၤဃ့ညီလၢတၢ်ဒူတၢ်ကိးလၢဒုးနီၤ တဝီသးပှၢ်န့ၣ် ဒီးကွၢ်လီၤတၢ်လၢအတဝီဖိဒၣ်မဲာ်န့ၣ် ဒီးတၢ်လၢဖိၣ်ဃဲန့ၣ် မ့ၢ်အမၤဆူးမၤဆါဘၣ်သုမတၤဒုးလဲၣ်နၤ အိၣ်မးလၢကစၢ်ကျိၤကစၢ်ကျါ အိၣ်မးလၢကစၢ်ဂံၢ်ကစၢ်ဘါ ဒီးတဟဲမၤစံးစိၤတၢ်လၢဒူပူၤတဝီပူၤနီတဘျီ ဒီးသုမၢလၢယနီၢ်ဟးထီၣ်ကွံာ်ဒီးဝဲဟးထီၣ်ဒီးတုၤလၢခါကန့ၣ်ဒီးတဟးက့ၤမၤပံၤပူၤတၢ်ဒီး ဘၣ်လဲၣ်နၤ သုဘၣ်လဲၤမၤစိးမၤစဲးအီၤန့ၣ် ဒီးအိၣ်ဒၣ်ဝဲလၢကစၢ်ကျိၤန့ၣ်ဘၣ်လဲၣ်နၤတဲဝဲနီၤ ပှၤတဝီဖိန့ၣ် ကွၢ်ထီၣ်ဝဲဒၣ်တဝီသးပှၢ်မဲာ်န့ၣ် နၢ်ဒုးတဲဝဲ ယမ့ၢ်တဲထီၣ်ဘၣ်ဃးလၢဖိၣ်ဃဲအဂ့ၢ်န့ၣ်ဒီး နကနၣ်ဒုးတမုာ်ဘၣ်တဲဝဲ နကနၣ်ဒုးတဝၢ်နၢ်ဘၣ်ဒီး နမ့ၢ်သးအိၣ်ဃုာ်လၢဖိၣ်ဃဲတဲဝဲ ဒီးယတမ့ၢ်သးအိၣ်ဖိ ဒ်သိးလၢ ယတမ့ၢ်သးအိၣ်ဃုာ်ဖိၣ်ဃဲဒုးတမ့ၢ်ယဘၣ်ဒီး ဒီးဖိၣ်ဃဲဒုးအိၣ်မးလၢကစၢ်ကျိၤကစၢ်ကျါလီၤမုၢ်နီၤတဲဝဲ နမ့ၢ်တလဲၤဘၣ်ဆိ ဝဲဒၣ်ဒုးပကိးထီၣ်လိာ်သးဒီးပှၤတဝီဖိဒုးပလဲၤလီၤတဲဝဲနီၤ ဒီးသုမ့ၢ်လဲၤတလဲၤယၤနၤ တထံၣ်ညါန့ၣ်ဒုး ဝဲတဲဒၣ်ဝဲနီၤ ဝဲဟးက့ၤ ဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢကစၢ်ဒၢးန့ၣ် တုၤမ့ၢ်လၢဝဲဟးက့ၤတုၤလၢကစၢ်ဒၢးတထံၣ်ညါန့ၣ်နီၤ ပှၤနၤ မုၢ်ဆ့ၣ်ထီၣ်ဒီးတဂီၤနၤ မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပဝဲကိးထီၣ်လိာ်သးဒီးပှၤတဝီဖိန့ၣ်နၤ ကအိၣ်ညီလၢအဂၤ 10 ဘျဲၣ် အိၣ်ညီလၢအဂၤ 10 ဘျဲၣ်ဝဲန့ၣ် ဝဲလဲၤလီၤနီၤ ဝဲလဲၤလဲၤလဲၤဒီးတုၤမ့ၢ်လၢနီၤ ဝဲလဲၤတုၤလၢဖိၣ်ဃဲဒီးခီၣ်ထံးတဘျီညါနီၤ ပှၤနီၤ ဝဲကိးလီၤဒၣ်ဖိၣ်ဃဲန့ၣ် ဝဲကိးလီၤဒၣ်ဖိၣ်ဃဲနီၤ ပှၤနီၤ ဖိၣ်ဃဲကွၢ်န့ၣ်ဟု ဒီးယလီၤဖါတံၢ်အဟဲမးဒီးဃဲဒီးဒီးဒီးနးဒီးချံတပျၢ်ဒီးရၤလီၤတဲဝဲ, ကဲ အဒိဖိဒိၣ် နဟ့ၣ်မ့ၢ်နတဟ့ၣ်ဘၣ်လဲၣ်တဲဝဲ, နမ့ၢ်တဟ့ၣ်ဘၣ်ဒီးနီၤ ယကခးသံနၤလီၤတဲဝဲနီၤ. ပှၤဖိၣ်ဃဲဒုးမၤတဘၣ်ဘၣ် အၢ သုမ့ၢ်ခးသံဒီးခးသံဧါနီၤ. တုၤမ့ၢ်လၢနီၤ တဲနီၤ ကဆီမံအဖိမုၣ်အိၣ်လၢကဆီမဲပူၤ နၢ်ဟူဒၣ်ကန့ၣ်ဒီးတဘျီညါဝဲန့ၣ်နီၤ တၢ်ဒုးနီၤ သး ဖိၣ်ဃဲန့ၣ်ဒုး သးမ့ၢ်တမၤစၢၤဝဲဒုးကသံလီၤ. တထံၣ်ညါနီၤ ဝဲဟဲလိၣ်ဖျါသးန့ၣ် ဟဲလိၣ်ဖျါထီၣ်သးဝဲဒၣ်နီၤ ပှၤနီၤ ဝဲလဲၤအိၣ်တီတီဖိၣ်ဃဲမဲာ်ညါန့ၣ်နီၤ, လဲၤအိၣ်တီတီဖိၣ်ဃဲမဲာ်ညါ အိၣ်မးယကပြုၢ်ကပြီၤနီၤ ဖျါဃံဖျါလၤနီၤ ထီၣ်ညါကပီၤပာ်နီၤ. တထံၣ်ညါန့ၣ်ဒုးနီၤ ဒ်သိးလၢနတဲနၤဖါတံၢ်ယၤန့ၣ် ဒီးအတမူဒီးအတကိးသ့ၣ်တဖၣ်န့ၣ်ဒုး ဝဲခးလီၤနီၤ. အဝဲခးဒီးနီၤ ပှၤနီၤ ပျၢ်ဒီးဟဲတတုၤဘၣ်နီၤ, ပျၢ်ဒီးဟဲတတုၤဘၣ် ပျၢ်ခိၣ်န့ၣ်က့ၤဝံၣ်ဒၣ်က့ၤသးန့ၣ်နီၤ, က့ၤဝံၣ်ကဒါက့ၤသးနီၤ ပှၤ က့ၤဘၣ်ကဒါက့ၤတဲနီၤ, က့ၤကဒါက့ၤလီၢ်ခံန့ၣ်ဒုးနီၤ ဘူးကဘၣ်က့ၤတဲနီၤ ပှၤသ့ၣ်တဖၣ်န့ၣ်နီၤ မ့မ့ၢ်လၢဖါတံၢ်အဒၣ်ပျဲၤယီၤပီပူၤပီပူၤတဲနီၤ ဒီးအဒိၣ်ဖုသ့ၣ်တဖၣ်န့ၣ်နီၤ ကနၣ်ဝဲဒၣ်ဒုးတလိၤညါဘၣ်နီၤ ပှၤဒုးပဟဲမၤလၢအဆူၣ်ဒုးလီၢ်ကီၢ် မၤပှၤဆွံမုၢ်နီၤ. တထံၣ်ညါန့ၣ် ပှၤတဝီဖိသ့ၣ်တဖၣ်ဒီးဟးက့ၤစံၣ်ဝဲခံတဒၢဒုးလီၤမၢ်ပ့ၤနၤနီၤ. တုၤမ့ၢ်လၢတၢ်က့ၤစံၣ်ခံတဒၢလီၤမၢ်တဘျီညါန့ၣ်ဝဲဒီးပှၤနီၤ မ့မ့ၢ်လၢနတဲနၤ ဖိၣ်ဃဲတခီန့ၣ်နီၤ ဝဲစံးဘျုးစံးဖှိၣ်လၢဘၣ်ဃးလၢနီၤ လၢကဆီဝါနၤန့ၣ် အဖိမုၣ်န့ၣ်နီၤ ဝဲစံးဘျုးစံးဖှိၣ်ဝံၤန့ၣ် တဲဒၣ်နီၤ တဘၣ်တၢ်နီတမံၤဘၣ်နၤနီၤ. ပှၤတထံၣ်ညါဝဲန့ၣ် ဝဲအိၣ်က့ၤဒၣ်ဖဲန့ၣ်န့ၣ်ခံဂၤန့ၣ်နၤနီၤ. တဘျီညါန့ၣ်နီၤ ဒ်သိးလၢနတဲနၤဖါတံၢ်တၢ်နီၤ ဝဲကူၣ်ဝဲဒၣ်ကဆီမဲခါနီၤ ဝဲကူၣ်ဒၣ်ဖဲလဲၣ်ကူၣ်ကူၣ်တန့ၢ်ဘၣ်နီၤ. တၢ်ဒုး တၢ်လၢဖိၣ်ဃဲဒၣ်လဲၤမၤလၢကၢ်ဒီးပကသံ အၢ မ့မ့ၢ်ကၢ်န့ၣ်ဒုး ယကဘၣ်ထုးထီၣ်ဒီးယခိၣ်နူာ်လၢသီတမံၤဧါဒုးနီၤ. ယမ့ၢ်ထုးထီၣ်ဒီးယခိၣ်နူာ်လၢသီတမံၤခီန့ၣ် ဒီးယကလဲၤက့ၤတဂၤလီၤ. ယတကွဲးဒီး ယတမူယတကိးဒုးနီတဂၤဘၣ်. ယကလဲၤတဲဒၣ်လၢမုာ်မုာ်ခုၣ်ခုၣ် ဒီးယကလဲၤဃ့ညီလၢမုာ်မုာ်ခုၣ်ခုၣ်ဒီး ဘၣ်သ့ၣ်သ့ၣ်ဒီးသူၣ်မ့ၢ်လီၤသးမ့ၢ်လီၤဒီးကဟ့ၣ်ကြီယၤယၤ. မ့မ့ၢ်ယမ့ၢ်လဲၤမၤယၤတပ့ၢ်ဘၣ်နၤနီၤ တဲဝဲနီၤ. အိၣ်ဒီးဖဲန့ၣ်န့ၣ်နီၤ သၢသီလွံၢ်သီနၤနီၤ ပှၤဖါတံၢ်တၢ်န့ၣ် တဲလၢတၢ်ဒုးယကဘၣ်လဲၤဒီးအလၢနီၤ ဝဲစံၣ်လီၤဝဲဒၣ်န့ၣ်ဝဲလဲၤနီၤ. ဝဲလဲၤလဲၤလဲၤန့ၣ်ဒီး ဝဲလဲၤတုၤလၢဖိၣ်ဃဲန့ၣ်ဒဲခီၣ်ထံးန့ၣ် တုၤမ့ၢ်လၢဝဲလဲၤတုၤဒၣ်လၢဖိၣ်ဃဲဒဲခီၣ်ထံးဝဲန့ၣ် ကိးဒၣ် အၢ ဖိဒိၣ်ဖိၣ်ဃဲ အၢ ဖိဒိၣ်ဖိၣ်ဃဲနီၤ. ဖိၣ်ဃဲတခီန့ၣ် တၢ်ကိးဆၢဟၢ တဘၣ်လီၤဖါတံၢ်တဲဝဲ. အ့ ဒီးတဲဒၣ်ဆိကမိၣ်သးလၢ ကဟဲတဲတကံၢ်တဲတကိးဝဲနၤလၢ မုာ်မုာ်ခုၣ်ခုၣ်ဒီးဆ့ၣ်နီၤတဲ ဒီးအီၣ်မၤအီခိးအီၣ်တဒုၣ်တၢ်ယၤနီတထံၣ်ဖိနၤတဲဝဲ. အၢ ဒီးနတဲသ့ဝဲနၤ တၢ်ကီတၢ်ခဲဒုးအိၣ်ဝဲလဲၣ်နီၤ ဖိၣ်ဃဲတၢ်သူၣ်ဂ့ၤသးဂ့ၤဒီးနီၤ. တဘျီညါန့ၣ် ဝဲလဲၤထီၣ်ဒၣ်န့ၣ် ဝဲတဲတကံၢ်တဲတကိးဒၣ်တဖျဲဝဲန့ၣ် ဝဲကးဒၣ်လၢဘၣ်ဃးလၢနီၤ လၢဖိၣ်ဃဲန့ၣ် ဒီးတဲဒၣ်တမ့ၢ်ဘၣ်အံၤနီၤ အကဲဒၣ်နီၤ ဖိဒိၣ်ဖိၣ်ဃဲနီၤ သးကဃ့ဆိဝဲနၤတၢ်တမံၤတဲဝဲ. ဒီးဖါတံၢ် ဒီးဃ့ဆိမနုၤလဲၣ်နီၤ ဒီးသးကဃ့ဝဲလၢနကဆီမဲတဘိယဲ မ့ၢ်နဟ့ၣ်ဆိသးဒီးကသ့ယၤတဲဝဲနီၤ. ပှၤနီၤ ဝဲဟဲတဲဒၣ်လၢ လၢကပၢၤလၢာ်အီၤနီၤ ဖိၣ်ဃဲတဘၣ်ဒီးနီၤ သူၣ်ဂ့ၤသးဝါဒီးသူၣ်လီၤသးလီၤဒီးယဲနီၤ. အၢဒီး နမ့ၢ်အဲၣ်ဒိးဟံးတပှၢ်တၢၢ်ဒီးနက့ၤကၠီၤဆိမးတဲဝဲ. ပှၤတုၤလၢဖိၣ်ဃဲအၢၣ်လီၤတဘျီညါန့ၣ်နီၤ ဖိၣ်ဃဲတဲအီၤ ကဲဒီးသးက့ၤဃီၤဟံးန့ၢ်နၤတထံၣ်နီၤ. ဖိၣ်ဃဲဒုးက့ၤဃီၤဒီးကၠီၤထီၣ်ဝဲဒၣ်ကဆီမဲတဘိဒီးဟဲပာ်လီၤန့ၢ်ဒၣ်ဖါတံၢ်တၢ်န့ၣ် ဟဲပာ်လီၤန့ၢ်ဝဲဒၣ်ဖါတံၢ်ဝဲန့ၣ်ဒီးနီၤ ပှၤနီၤ ဖါတံၢ်ဒုးသူၣ်ခုသးခု ပှၤဖိဒိၣ်ဖိၣ်ဃဲနီၤ တၢ်ဘျုးဖးဒိၣ်လီၤ. ခီဖျိလၢနသူၣ်အိၣ်နသးအိၣ်ဖါတံၢ်ဒီးသူၣ်မၤစၢၤသးမၤစၢၤဖါတံၢ်ယၤနီၤ ဖါတံၢ်ဒုးကက့ၤလီၤတဲဝဲနီၤ. အၢဒီး ယီၤထီၣ်ဒီးနကဆီမဲနက့ၤတခီနီၤတဲဝဲနီၤ. တဘျီညါန့ၣ်နီၤ ပှၤနီၤ မ့ၢ်ဘၣ်ဃးလၢနတဲနၤဖါတံၢ်တၢ်န့ၣ်ဒီး ဖါတံၢ်တၢ်န့ၣ်ဒုးနီၤ ဝဲယီၤထီၣ်ဝဲဒၣ်ကဆီမဲလံနီၤ. ဝဲယီၤထီၣ်ဝဲဒၣ်ကဆီမဲဖဲန့ၣ်နီၤ ပှၤလၢကဖီထီၣ်ဒီးယီၤထီၣ်ဒီးယီၤထီၣ်တန့ၢ်နီၤ ကၠီၤထီၣ်မးဒီးတဟူးထီၣ်တဝးထီၣ်ဒီး အ့ဟ့ဒီးကလဲၣ်ခီလဲၣ်ဒၣ်နီၤ ပှၤဒီး သးဖိဒိၣ်ဖိၣ်ဃဲဒီးကၠီၤထီၣ်မးလဲၤညီဖှံပီးလီၤဒီးတဲဝဲနီၤ. လၢသးဝဲဒၣ်သးကၠီၤထီၣ်တန့ၢ်ဘၣ်တခါနီၤ မ့ၢ်အလိၣ်ယ့ၢ်ကလဲၣ်ဒၣ်နီၤ ပှၤနီၤ. ဝဲကၠီၤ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 ထီၣ်ဒီးတဟူးတဝးနီၤ ပှၤတဖျဲဝဲဒီးဝဲလီၤဘှံးဝဲလီၤတီၤဒုးလၢဒၣ်နီၤ. အ့ ဒီးတဲဒၣ်ဖိဒိၣ် နတၢ်ဒုးကၠီၤနၢ်ဒုးဘၣ်န့ၢ်လဲၣ်နတဲဝဲ ဒီးသ့ၣ်ညါဝဲလဲၣ်ဒၣ် ဒုးဖါတံၢ် ဒီးနကၠီၤတန့ၢ်ဘၣ်ဒုးနီၤ ပမၤဘၣ်ဝဲလဲၣ်နတဲဝဲဒၣ်. ဒီးတမ့ၢ်ဘၣ်ဖိဒိၣ် နလဲၤကၠီၤစၢၤန့ၢ်ယၤဒုးသ့ယၤ မ့ၢ်ဘၣ်ဃးလၢသးလဲၤကၠီၤန့ၣ် ဘၣ်သးလဲၤကၠီၤတသ့ဘၣ်. ဒီးသးဝံၤတၢ်ဒုးသးတလဲၤဒူပူၤတဝီပူၤဝဲ တဲဝဲသးအိၣ်ကလီၤ. တဘျီညါဒီး ဖါတံၢ်တၢ်တဝဲမၤတဘၣ်နီၤ, လီၤကိးသ့ၣ်ဒုးကၠီဒီးကၠီတန့ၢ်, ကက့ၤကၠီဒီးကၠီဝဲတသ့, ပှၤဝဲမၤတဘၣ်နီတပူၤဘၣ်. မ့မ့ၢ်ကန့ၣ်ဟီဒုးသးတက့ၤကၠီလၢၤဘၣ်တဲဝဲနီၤ. တထံၣ်ညါန့ၣ်ဝဲန့ၣ် ဖိၣ်ဃဲန့ၣ် ဝဲလဲၤဖီၣ်န့ၢ်က့ၤဒၣ်, ကၠီထီၣ်ဝဲကဆီမဲတကုာ်ဒီးက့ၤပာ်က့ၤဒၣ်လဲာ်တနၤလၢအလီၢ်လီၢ်န့ၣ်ဒၣ်နီၤ. မ့ၢ်လၢဖါတံၢ်တၢ်ဟီဒုး ဝဲဃါခိၣ်န့ၣ် ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤန့ၣ် ဟးက့ၤတုၤလၢတနၤလၢ အကစၢ်ဒူလၢကစၢ်တဝီန့ၣ်, မ့မ့ၢ်လၢဖိၣ်ဃဲအိၣ်လၢကစၢ်ကျိာ်လၢကစၢ်ကျါ, မ့မ့ၢ်လၢဖါတံၢ်တၢ်ဟီဒီး ပှၤနီၤ ဝဲအိၣ်လၢဒူပူၤတဝီပူၤဒီးဟးဃုအီၣ်ဟးဃးအီၤန့ၣ်နီၤ. ဒ်သိးလၢနတဲနၤကဆီမံၤ ကဆီဝါမံၤလၢနီၤ, ဝဲပာ်တ့ၢ်ဒၣ်ဖိၣ်ဃဲအမဲာ်န့ၣ်နီၤ ပှၤဝဲဟးဝဲဒၣ်လၢပှၢ်ခိၣ်လၢ သီထိလၢပှၢ်ယိၤပူၤဒီး တနံၣ်ဘၣ်တနံၣ်နီၤ, တနံၣ်ဘၣ်တနံၣ်ဒီး အနံၣ်ယံာ်လါအါန့ၣ်ဒီး သူၣ်က့သးပှၢ်ထီၣ်လံနီၤ. တုၤမ့ၢ်လၢဝဲသူၣ်က့သးပှၢ်ထီၣ်နီၤ ဖဲန့ၣ်တဘျီညါဝဲန့ၣ် ဒီးဝဲဟးတကဲဟးတကီလၢၤဘၣ်ဒီး ဝဲဟးဟးန့ၣ်ဒီး ဝဲသံလၢတနၤလၢပှၢ်ခိၣ်လၢပှၢ်ပူၤန့ၣ်ဒီး ဝဲသံလၢပှၢ်ပူၤန့ၣ်နီၤ ပှၤမ့မ့ၢ်လၢအမဲာ်ဒုးလီၤဆဲးဒၣ်လၢဟီၣ်ခိၣ်န့ၣ်နီၤ မ့မ့ၢ်လၢကစၢ်ဒုးသံဝဲဒၣ်ဖဲန့ၣ်, ဖါတံၢ်ဒုးအိၣ်ဒီးတဂၤယဲနီၤ, ဖါတံၢ်တဂၤဒီးတဂၤဃီလၢလဲၤဃ့ကဆီမဲလီၤ. ဖါတံၢ်တဂၤဒုးမ့ၢ်ပှၤတဂၤလၢဟးဃုအီၣ်ဟးဃးအီၣ်ဒီးမုာ်ယဲဒၣ်နီၤ, ဟးလၢပှၢ်ခိၣ်လၢပှၢ်ပူၤနီၤ, ပှၤဘၣ်ဃးလၢပှၢ်ပူၤဒုးဝဲဟး ပှၤဒီတဘ့ၣ်ဒုးဟးဝဲဝဲနီၤ. ဝဲဟးတၢ်တနံၤတၢ်တခီန့ၣ်ဒုးဟးညီတဘျုးဂၤယဲ, ဟးဝဲဒၣ်ဒီးအဒိၣ်ဖုန့ၣ်, ဝဲဟးဟးဟးတၢ်န့ၣ်ဒီး ဝဲလဲၤတၢ်န့ၣ်ဒုးဘူးဒီးဘူးလီၤညီလၢ ဘၣ်ဃးလၢနတဲနၤနီၤ, လၢကဆီမံၤနီၤ လၢသးပှၢ်သံတဒုန့ၣ်နီၤ အအိၣ်ယဲနၤနီၤ, ဝဲလဲၤတၢ်နီၤ ပှၤနီၤတၢ်နၢအုၣ်တလိၣ်ဒုးနီၤ, နၢဘၣ်လၢနတဲနၤလၢတၢ်နၢအုၣ်တလိၣ်နီၤ နၢဘၣ်လၢ တၢ်နၢအုၣ်တခါမ့ၢ်ဖိယဲ တၢ်နၢအုၣ်ဖးဒိၣ်တခါနီၤ, တထံၣ်ညါဒီးဝဲဟးစၢ်ကွၢ်စၢ်ကွၢ်န့ၣ်နီၤ, ဝဲထံၣ်လၢဘၣ်ဃးလၢနတဲနၤကဆီမံၤတဒုနီၤ မ့ၢ်အိၣ်တကပၤလီၤနီၤ, မ့ၢ်အိၣ်တကပၤလီၤဒီး ဝဲသးပှၢ်တသံဖဲန့ၣ်နီၤ, ပှၤဝဲထံၣ်ဒၣ်ဒီးဒီဒိၣ်ဖုခံဂၤသၢဂၤန့ၣ်, ကဲနီၤ အအံၤဒုးမ့ၢ်ဘၣ်ဃးလၢနတဲနၤလၢအမိၢ်ပှၢ်တခီန့ၣ်နီၤ ပတမၤဘၣ်, အအံၤဒုးနီၤ ပကမၤန့ၢ်လၢဘၣ်ဃးလၢနတဲနၤလၢအမဲတခါအံၤ, အၢဒီးမ့ၢ်မၤတမၤယၤဒိၣ်ဖုနီၤ, ခံဂၤသၢဂၤလွံၢ်ဂၤန့ၣ်တဲလိာ်သးဝဲန့ၣ်နီၤ, ပှၤတထံၣ်ညါန့ၣ်ဒုးအၢနီၤ, ဝဲထၢလံနီၤ ထၢထီၣ်ကဆီမဲနီၤ ထိၣ်ဟိထိၣ်ဟိနီၤ ပှၤထိၣ်ဟိတဝးဒုးနီတစဲးမးနီၤ, အ့ဟ့ဒီးမ့ၢ်လိၣ်ယဲၢ်ကလဲၣ်နီၤ တဲဝဲတၢ်တခါဒီး ပှၤတၢ်ဒုးပမၤမ့ၢ်တန့ၢ်ဘၣ်လံတက့ၢ်န့ၣ်နီၤ ပကဘၣ်က့ၤကိးန့ၢ်ဒီးပှၤဒူဖိဒီးပှၤတဝီဖိဧါဒုးတဲဝဲ, အၢဒီးတၢ်မ့ၢ်ဘၣ်က့ၤတက့ၢ်ဧါနီၤ ဒီဒိၣ်ဖုခံဂၤသၢဂၤန့ၣ်လွံၢ်ဂၤန့ၣ်, ဝဲက့ၤ, အဝဲက့ၤက့ၤက့ၤန့ၣ်ဒီး ဝဲက့ၤတုၤလၢသဝီပူၤန့ၣ်နီၤ, တုၤမ့ၢ်လၢနီၤ ဝဲက့ၤတုၤဝဲဒၣ်လၢသဝီပူၤဖဲန့ၣ်န့ၣ်တဘျီညါန့ၣ် ဝဲတဲလိာ်သးဒီးပှၤဒူဖိပှၤတဝီဖိန့ၣ်, ကဲနီၤ ဒူဖိတဝီဖိ ခဲမုၢ်ဆ့ၣ်န့ၣ်ဒုးနီၤ, ပကလဲၤဟံးန့ၢ်လၢဘၣ်ဃးလၢတနၤလၢကဆီမဲတကွံာ်အံၤတဲဝဲ, ပလဲၤဟံးန့ၢ်မ့ၢ်န့ၢ်တခီဒုးနီၤ ပတဝီဒီတဖျၢၣ်ဒီး ပဆါမ့ၢ်န့ၢ်ဒီး ပနီၤအီၣ်လိာ်သးတဘၣ်ဒီးကကူကလၢနၤဧၢ, အၢဒီးမ့မ့ၢ်ကန့ၣ်နလဲၤယါတဲဝဲ ခဲမုၢ်ဆ့ၣ်နၤ လၢမုၢ်ဆ့ၣ်ထီၣ်ဒီတဂီၤနၤနီၤ, ဖဲလၢမုၢ်ဆ့ၣ်ထီၣ်ဒီတဂီၤန့ၣ်နီၤ ပှၤတဝီဖိန့ၣ်ဒီး ပာ်ဖှိၣ်ထီၣ်လိာ်သးဖဲန့ၣ်န့ၣ် အိၣ်ညီလၢနီၤ အဂၤ 40 50 ယဲနၤနီၤ, တုၤမ့ၢ်လၢပာ်ဖှိၣ်ထီၣ်သးဖဲန့ၣ်န့ၣ်တဘျီညါန့ၣ်နီၤ, ဝဲလဲၤလီၤ ဝဲလဲၤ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 န့ၣ်နီၤ, ဝဲလဲၤတုၤလၢတနၤကဆီမံၤတဒုန့ၣ်အခီၣ်ထံးန့ၣ်, တုၤမ့ၢ်လၢဝဲလဲၤတုၤဒၣ်လၢကဆီမံၤတဒုအခီၣ်ထံးဝဲနီၤ, ပှၤပှၤတဝီဖိန့ၣ် ကဲထီၣ်ဒီးပျံၤလၢမူးမူးနီၢ်နီၢ်ဒီးယိဖျိးလံနီၤ, ယိတယိ ယိတယိနီၤ, ပှၤယိဖဲလဲၣ်ယိသ့ၣ်နီၤ တဟူးထီၣ်တဝးထီၣ်ဘၣ်ဃးတၢ်နီၤ, အိၣ်ဝဲဒၣ်ဃံးဃီၣ်ဒီးယၤန့ၣ်န့ၣ်နီၤ, ပှၤတဝီဖိဒီးကၢၢ်လၢသ့ၣ်နီၤ, ကၢၢ်ကၢၢ်ကၢၢ်နီၤ, မုၢ်ဘၣ်တဘ့ၣ်ဒီး မုၢ်ဘၣ်တဘ့ၣ်သ့ၣ်န့ၣ် မၤဝဲဒၣ်တန့ၢ်ဘၣ်, တၢ်မၤတခိၣ်ဒီးဘၣ်မၤဒ်လဲၣ်နီၤ, ပဝဲဒၣ်န့ၣ်နီၤ သဝီဒီတဖျၢၣ်ညါန့ၣ်နီၤ ပမၤတန့ၢ်ဒီးတၢ်ဒီး ပှၤနီၤ, ပကဘၣ်လဲၤမၢလၢဘၣ်ဃးလၢနီၤ ဖိၣ်ဃဲဧါဒုးတဲဝဲ, ပမ့ၢ်လဲၤကိးဒီးဖိၣ်ဃဲန့ၣ်နီၤ ဘၣ်သ့ၣ်သ့ၣ်ဒုးကန့ၢ်ကြီနီၤ, လၢဖါတံၢ်လၢနတဲနၤ ဃုအီၣ်ဃါအီၣ်ခးအီၣ်တၢ်မုာ်နၤနီၤ ပှၤနီၤ, အၢဒီးတၢ်မၤတခိၣ်ဒီးသးကဘၣ်လဲၤကိးဖိၣ်ဃဲတထံၣ်လၢ တဲဒၣ်ခဲမုၢ်ဆ့ၣ်ဒုးနီၤ, တထံၣ်ညါဒုးမၤဝဲတန့ၢ်ဘၣ် ဟးက့ၤဝဲဒၣ်နီၤ ဟးက့ၤဟးက့ၤန့ၣ်ဒီး ဟးက့ၤတုၤလၢနတဲနၤလၢ ဒူပူၤတဝီပူၤန့ၣ် ဒီးတုၤမ့ၢ်လၢဟးက့ၤတုၤဝဲဒၣ်လၢဒူပူၤတဝီပူၤတဘျီညါတဝီန့ၣ်နီၤ ပှၤနီၤ, ဖါတံၢ်နၤန့ၣ်နီၤ ဝဲအိၣ်ဘှံးဝဲအိၣ်သါ လၢမုၢ်ဆ့ၣ်ထီၣ်ဒီတဂီၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ်ဒီး ကိးထီၣ်လိာ်သးဒီးပှၤဒူဖိဒီးပှၤသဝီဖိန့ၣ် ဒီဒူၣ်ယဲ ဒီးဝဲလဲၤလၢဖိၣ်ဃဲအိၣ်နၤ, တုၤမ့ၢ်လၢဝဲလဲၤတုၤလၢဖိၣ်ဃဲအိၣ်နၤ ပှၤမ့မ့ၢ်လၢနတဲနၤနီၢ်ကဆီမဲ မုၢ်လၢသူအပူၤတဟီန့ၣ် ဝဲအိၣ်က့ၤတဒၢဒၣ်ဒီးဝဲက့ၤဝဲန့ၣ်လၢကဆီမဲကိးပူၤန့ၣ်, ဖိၣ်ဃဲကွၢ်တၢ်ဟု နကလီၤ ပှၤသဝီဖိသ့ၣ်တဖၣ်ဒုးနၤ, ဟဲပၢၢ်ထီၣ်လၢယအိၣ်ဒီးရၤလဲၣ်နၤ တၢ်ဒုးနီၤ မ့ၢ်ကဟဲမၤဒီးယၤတၢ်ဒုးလဲၣ်နၤနီၤ, တုၤမ့ၢ်လၢဝဲဟဲတုၤဒၣ်လၢဖိၣ်ဃဲဒၢးခီၣ်ထံးတဘျီညါဘၣ်ဒီးအုနီၤ ဖိၣ်ဃဲတခီန့ၣ်ဒီး ပှၤနီၤ ကွၢ်လီၤဒၣ်ဒီးဖါတံၢ် ဒီးတဲဒၣ်သုဟဲလၢယအိၣ်ဒီးနီၤ မ့ၢ်တၢ်ဂ့ၢ်တၢ်ကျိၤဒုးအိၣ်မံၤမံၤဧါ, ဒ်သိးလၢပဟဲလၢနအိၣ်ဒီးနီၤ ဖိဒိၣ် ဒီးတၢ်ဂ့ၢ်တၢ်ကျိၤဒုးအိၣ်နီၤတဲဝဲနီၤ, ပကမၢအီၣ်ဘၣ်နၤနီတဘျးဘၣ်တဲဝဲ, တမ့ၢ်ဘၣ်, နကမၢအီၣ်ဒီးယၤမတၤဒုးလဲၣ်နၤ ဒီးတၢ်လၢကဆီမဲတကုာ်နီၤ ပှၤနီၤ, ပမၤညီလၢာ်ဂံၢ်လၢာ်ဘါထဲလဲၣ်ထဲလဲၣ်ဘၣ်ဆၣ်န့ၣ်နီၤ, ပထုးထီၣ်ဒုးတန့ၢ်ဘၣ်ဒီးတဲဝဲ, ဒီးဆိသးလၢပကဟဲကိးဘၣ်နၤ နလဲၤထုးထီၣ်ဘၣ်ဒ်ကန့ၢ်ယၤနီၤ မ့မ့ၢ်ကန့ၣ်ဒီးကန့ၢ်ယၤနီၤ ဖိၣ်ဃဲတခီန့ၣ်နီၤ, ဝဲတမၤယံာ်ဝဲတမၤနီၢ်သးလၢၤဘၣ်နီၤ, ဝဲတမၤယံာ်တမၤနီၢ်သးလၢၤဘၣ်ဒီးဝဲလဲၤ, ဝဲလဲၤလဲၤလဲၤပျးဒၣ်ပှၤသဝီဖိအခံန့ၣ်နီၤ ဝဲလဲၤတုၤဒၣ်လၢနတဲဘၣ်ဃးလၢနီၤ, လၢကဆီမံၤတဒုန့ၣ်အခီၣ်ထံးန့ၣ် တုၤမ့ၢ်လၢဝဲလဲၤတုၤဒၣ်လၢကဆီမံၤအခီၣ်ထံးတထံၣ်ညီနီၤ ပှၤနီၤ, ဝဲကွၢ်ဒီးကဆီတဒုနီၤ လီၤအုၣ်လီၤကျၢ်ဒီး အိၣ်တ့ၢ်ကထဲမးလၢအဃံအကွဲနီၤနီၤ, ဖိၣ်ဃဲလဲၤတုၤနီၤ ဖိၣ်ဃဲနီၤ ပှၤနီၤ, ထၢန့ၢ်ဝဲဒၣ်အဃံအကွဲ ကၠူမ့ၢ်ခီၣ်မ့ၢ်နီၤ ထၢန့ၢ်ဝဲဒၣ်ဖဲန့ၣ်န့ၣ်တဖျါပှၤန့ၣ်, တၢ်ပှဲၤညီလၢအထၢၣ်တဖျၢၣ်နီၤ တပာ်တ့ၢ်ဝဲဃံကွဲဒ်နီတစဲးဘၣ်နီၤ, တုၤမ့ၢ်လၢထၢန့ၢ်ဝဲဒၣ်ပှဲၤထၢၣ်တဖျၢၣ်ဘၣ်နီၤ ပှၤ, အိၣ်တ့ၢ်က့ၤလၢအမဲတကုာ်နီၤ အိၣ်တ့ၢ်က့ၤလၢအမဲတကုာ်န့ၣ် ဖိၣ်ဃဲနီၤ ပှၤ ပထဲးထီၣ်ဝဲစုတပၤ, ထဲးထီၣ်ဝဲစုတပၤဒီးယီၤလၢဖံဘၣ်ခိၣ်လိၤနီၤ, တုၤမ့ၢ်လၢဖိၣ်ဃဲထဲးထီၣ်စုတပၤယီၤလၢဖံဘၣ်ခိၣ်လိၤနီၤ ပှၤသဝီဖိကွၢ်န့ၣ်ဟု တကလဲၣ်ခီလီၤ, ပဝဲဒၣ်ဒီးနီၤ ပှၤနီၤ ပမၤညီအဂၤ 30 40 ဒီး ပမၤညီတန့ၢ်ဒီးတဲဝဲဒီး, လၢဖိၣ်ဃဲဒီးထဲးထီၣ်မးစုတပၤဒီးဖှံပိာ်လဲၤဒ်နီၤ ကလဲၣ်ခီလဲၣ်နီၤ, ပှၤသဝီဖိဒုးဖုးနီၤ ဖိၣ်ဃဲယီၤလီၤဒီးဖိၣ်ဃဲဟးက့ၤနီၤနီၤ, ဝဲဟးက့ၤဟးက့ၤနီၤ ဟးက့ၤတုၤလၢအဒဲန့ၣ်, တုၤမ့ၢ်လၢဟးက့ၤတုၤလၢအဒဲတဘျီညါနီၤ ပှၤနီၤ, ပာ်လီၤဝဲဒၣ်ဒီးကဆီဃံဒီးကဆီမဲနီၤ ပှၤပာ်ဝဲဒၣ်ခံကိးဒုးကွီၤရီၣ်နီၤ, နကွၢ်တဂ့ၤမးနီၤ ထီၣ်ဆံးနီၤလၢအခိၣ်နီၤ ပှၤဝဲဒုး တလီၤဆီတကီၤပၤယံဘၣ်နီၤနီၤ, ပှၤသဝီဖိလၢဒူပူၤသဝီပူၤသ့ၣ်တဖၣ်ဒုးက့ၤတဲလီၤသးအုနီၤ ပှၤတၢ်လၢဖိၣ်ဃဲဒၣ်ဒုးနီၤ, တမ့ၢ်ပှၤကလီၤပှၤကလၤဘၣ် ဒီးပဝဲဒၣ်တခီန့ၣ်ဒီး, ပမၤမးပှၤကညီအဂၤ 30 40 ထီၣ်ဘးလၢ 50, ပမၤတန့ၢ်လၢအဝဲဒီးမၤဝဲတဂၤန့ၣ်, တၢ်န့ၢ်ညီညီကၣ်က့ၤတခါန့ၣ်ဒီး တယာ်က့ၤတၢ်ခိၣ်တၢ်ခံဒုးဘၣ်ဘၣ်လဲၣ်နီၤတဲဝဲနီၤ တထံၣ်ညါန့ၣ်ဒီးပှၤသဝီဖိန့ၣ်ဒီး, ဝဲလဲၤလၢဖိၣ်ဃဲအိၣ်နီၤ ဝဲလဲၤလၢဖိၣ်ဃဲအိၣ်န့ၣ်ဒီး, ဖိၣ်ဃဲန့ၣ်ဆ့ၣ်နီၤအိၣ်လၢ နတဲနၤလၢကဆီမဲကြၢ်ပူၤန့ၣ်ဒီးနီၤ လၢလီၢ်ဆ့ၣ်နီၤခိၣ်န့ၣ် မ့မ့ၢ်လၢအမါနီၢ်ပၤမုၣ်တခီန့ၣ် ဆ့ၣ်နီၤဝဲဒၣ်ဖဲအခီၣ်ထံးန့ၣ်နီၤ, ပှၤသဝီဖိထံၣ်ထီၣ်ဒီး အု ဒီးတၢ်လၢဖိၣ်ဃဲဒီးနီၤ ပှၤဒီး အမါတၢ်ဒီးဒိၣ်တၢ်ဂ့ၤဒိၣ်တၢ်ဝါကဲမးလၢနီၢ်ပၤမုၣ်ဒီး ဘၣ်ဆ့ၣ်နီၤအိၣ်ညီလၢဖိၣ်ဃဲအခီၣ်ထံးနီၤ, ပှၤတထံၣ်ညါန့ၣ်ဒီး ပှၤသဝီဖိသ့ၣ်တဖၣ်တဲတဲအီၤ, ကဲနီၤ တမ့ၢ်ဘၣ် အဒုးဖိဒိၣ်ဖိၣ်ဃဲ, နၤဒုးဘၣ်ဒီးဒုးနမ့ၢ်က့ၤအိၣ်လၢဒူပူၤသဝီပူၤဒုးနီၤ ပှၤဘၣ်သ့ၣ်သ့ၣ်ဒုးကမုာ်ဒိၣ်နၤတဲဝဲ, ဖိၣ်ဃဲတခီန့ၣ်ဒီးတဲဒၣ် ဘၣ်ဃးလၢဒူပူၤသဝီပူၤတခီန့ၣ်ဒုး, သးက့ၤအိၣ်ဒုးတမုာ်လၢၤဘၣ် ဒီးသးကအိၣ်ဖဲနီၤပှၢ်တဘ့ၣ်အပူၤတုၤလၢသးသံလီၤ, ဒီးခါဆူညါန့ၣ်ဒုးနီၤ မ့ၢ်ဘၣ်ဃးလၢပှၢ်တဘ့ၣ်နီၤ, မ့ၢ်အကလီၤ အကခဲထီၣ် ကကဲထီၣ်လၢပှၢ်ဒိၣ် ဒီးမ့တမ့ၢ်ဟီဒီး ကလီၤ အကလီၤပျီကွံာ်ဧါ ဒီးမ့တမ့ၢ်ကကဲထီၣ်က့ၤလၢဒူသဝီ လၢခူလၢဝ့ၢ်ဒီးနီၤ, ဒီးယဆၢလၢဒူဖိသဝီဖိဒီးနီၤ ဆူမဲာ်ညါဒီးကထံၣ်ဘၣ်ဝဲဒၣ်လီၤနီၤ, တုၤမ့ၢ်လၢဖိၣ်ဃဲတဲဝဲဒၣ်ကန့ၣ်န့ၣ်တဘျီညါန့ၣ်နီၤ ပှၤသဝီဖိသ့ၣ်တဖၣ်န့ၣ်ဒုး တတဲပိာ်တတဲအါဘၣ်နီၤ ပှၤသဝီဖိသ့ၣ်တဖၣ်န့ၣ်က့ၤနီၤ, ပှၤသဝီဖိက့ၤအိၣ်ဝဲဒၣ်ဖဲန့ၣ်န့ၣ် ကထီၣ်ဘးညီလၢနတဲနၤ 2 လါ 3 လါတီၢ်ပူၤန့ၣ်ဒီး ဖိၣ်ဃဲန့ၣ်နီၤ အိၣ်ဝဲဒၣ်ဖဲတၢ်လီၢ်တလီၢ်န့ၣ်ဒီးနီၤ ပှၤနီၤ အမါကဆီဝါ တၢ်သူတၢ်ပိာ်မုၣ်န့ၣ်နီၤ အုနီၤ တၢ်မၤကဲထီၣ်န့ၢ်အီၤဒီးခူဒီးဝ့ၢ် ဒီးပျဲၢ်ဖိဒီးဘီၣ်ဖိနီၤ ပှၤမ့မ့ၢ်လၢဖိၣ်ဃဲကဲထီၣ်ဘၣ်က့ၤလၢ ကၠီၤလိၣ်လၢကၠီၤပၤဒီးထိၣ်ဖိဒီးလံၣ်ဖိပှ့ၤသယုၢ်ယါနီၤ ကဲထီၣ်က့ၤလၢဒူသဝီလၢခူဝ့ၢ်ဒီးဖးဒိၣ်ဖးထီနီၤနီၤ, တုၤမ့ၢ်လၢတဲနၤဖိၣ်ဃဲန့ၣ်ဒုးနီၤ အမါလၢကဆီဝါဖိမုၣ်မၤကဲထီၣ်ဝံၤတဘျီညါန့ၣ်ဒုးနီၤ ဒီးမိၢ်ဝၤခံဂၤန့ၣ်ဒီး ဝဲအိၣ်က့ၤတၢ်လၢတဲနၤ လၢခူလၢဝ့ၢ်တဖျၢၣ်န့ၣ် ဒီးဒူဖိသဝီဖိ ဒီးပျဲၢ်ဖိတဘီၣ်ဖိန့ၣ်နၤ, ပှၤသဝီဖိလၢသဝီပူၤဟဲထံၣ်ဝဲဒၣ်တဘျီညါဒီးဖုးသံပျီဂီၤနၤ, တၢ်လၢဖိၣ်ဃဲတဂၤနီၤ ပှၤ လၢအခီၣ်ထံးလၢအခီၣ်ဘိ ဒီးပမ့ၢ်နီၣ်ဃ့ၢ်နီၣ်ဟးဘၣ်ဒုးဝံၤလီၤတဲဝဲ, မ့ၢ်အိၣ်ဖဲဒူပူၤသဝီပူၤနီၤ ပသဝီန့ၣ်ဒုးကလဲၤထီၣ်ကလဲၤထီ, အအံၤဒုးဟဲအိၣ်က့ၤလၢဘၣ်ဃးလၢနီၤ လၢပှၢ်မုၢ်သီထိတလိၣ်အပူၤန့ၣ်နီၤ, အဒူအသဝီသ့ၣ်တဖၣ်န့ၣ်နီၤ လီၤဘီလီၤမုၢ်တကးဒံးဘၣ် ခူဝ့ၢ်န့ၣ်နီၤ လဲၤထီၣ်လဲၤထီဒီး မ့မ့ၢ်လၢပကစၢ်သဝီန့ၣ်ဒ်သိးမးလၢနီၤ လၢအပူၤကွံာ်လီၢ်လီၢ်လီၤနီၤ, ပှၤသဝီဖိန့ၣ်ဒုးမၢဖိၣ်ဃဲထဲလဲၣ်ထဲလဲၣ်ဘၣ်ဆၣ်န့ၣ်, ဖိၣ်ဃဲန့ၣ်တခီဒီးတက့ၤအိၣ်လၢသဝီပူၤလၢၤဘၣ်, အိၣ်က့ၤဝဲဒၣ်တဲဒၣ်ဒီးအဖိ ဒီးအမါဒီးပျဲၢ်ဖိတဘီၣ်ဖိ ဒီးပှၤဒူဖိပှၤသဝီဖိန့ၣ်ဒီး ဖိၣ်ဃဲကဲထီၣ်ဘၣ်က့ၤလၢကၠီၤလိၣ်ကၠီၤပၤဒီး ဆ့ၣ်နီၤအိၣ်လၢ နတဲနၤလီၢ်ဆ့ၣ်နီၤခိၣ်လၢကဆီမဲကိးရီၣ်ကဆိးန့ၣ်ဒီး အိၣ်မုာ်ဆိးပၢၤ အိၣ်မုာ်အိၣ်ခုၣ်ဝဲဒၣ်ဖဲန့ၣ်န့ၣ်တဘျီညါန့ၣ်ဒုး မ့ၢ်ဘၣ်ဃးလၢ နတဲနၤနီၤ ကၠီဖိၣ်ဃဲနီၤ လၢအဲၣ်ဘၣ်ဒီးကဆီဝါဖိမုၣ်လၢအသူအပိနီၤ တၢ်ပိၢ်တၢ်တဲဖိတဖျၢၣ်အံၤနၤ ဒီးကတၢၢ်ဝဲဒၣ်ဒုးနီၤ ဖဲအံၤန့ၣ်လီၤနီၤ. ဒီးပသးခုစံးဘျုးဘၣ်က့ၤ ပမုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးဒၣ်နီၤ လၢဟဲဒိကနၣ်စၢၤယတၢ်လၢပျၢၤ လၢဟဲဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ်နၤနီၤ, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲးန့ၣ်ဒီး မ့ၢ်ဝဲဒၣ်လၢနီၤ ယတၢ်ဆၢဂ့ၤ ယတၢ်ဆၢဝါဘၣ်လၢနီၤ ယမုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိလၢဟဲဟ့ၣ်ဂံၢ်ဟဲဟ့ၣ်ဘါယၤကိးဒံနီၢ်ဂၤဒဲးဒုးန့ၣ်လီၤနီၤ. တၢ်ဘျုး.